ကစၢ်ခရံာ်သးဘိ အတၢ်အၢၣ်လီၤအီလီၤ လၢတဆီတလဲဘၣ် လၢတနံၤညါအံၤ ကတိၤတၢ်ဒီးပပျဲၢ်အဘီၣ်သ့ၣ်တဖၣ်ဒ်မ့ၢ်ဒၣ် မ်ခရံာ်အတၢ်ဃူတၢ်ဖိး ပၢပဝဲကစၢ်ဖိမုၣ်ဖိခွါသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တဟါညါအံၤန့ၣ် ပအဲၣ်ဒိးမၤလိဝဲဒၣ်ကစၢ်ယွၤကလုၢ်ကထါ လီၤဆီဒၣ်တၢ်လၢပထံၣ်ဘၣ်လၢမုၢ်ဂၢ်ပသရၣ်မုၣ် လၢအမ့ၢ်ပှၤပၢၤလီၢ်ဆ့ၣ်နီၤ ဖးဝဲဒၣ် ဒီးဒ်လံာ်စီဆှံသိၣ်လိပှၤအသိးန့ၣ် ပဝဲသ့ၣ်တဖၣ် ပထံၣ်ဘၣ်ဝဲဒၣ် တၢ်ဂ့ၢ် လၢဖံးန့ၣ် အဝဲဒၣ်ပာ်ဖျါဝဲဒၣ်ဒ်လဲၣ်. ဖဲပကထံၣ်ဘၣ်ဝဲဒၣ် ဖံလံးပံး ဆၢဖးဒိၣ် ဖဲပကထံၣ်ဘၣ်ဝဲဒၣ် တၢ်ဂ့ၢ် လၢပအဲၣ်ဒိးမၤလိသကိးအီၤအခိၣ်တီ, တၢ်ဂ့ၢ်အခိၣ်တီန့ၣ် ဖဲမ့ၢ်ဝဲဒၣ် မၤကတၢၢ် ပတၢ်ဘၣ်ယိၣ် ခီဖျိ စးထီၣ်တၢ်နာ်ယွၤအါထီၣ်, ပအဲၣ်ဒိးမၤလိဘၣ်ဃးတၢ်ဂ့ၢ်တခါန့ၣ်, ဘၣ်မနုၤန့ၣ် ဖဲပမ့ၢ်ကွၢ်ဝဲဒၣ် ဖံလံးပံး 4 အဆၢဖိ 6, 7 န့ၣ် သိၣ်လိပဝဲသ့ၣ်တဖၣ်တၢ်မနုၤလဲၣ်, သုတဘၣ်ယိၣ် တၢ်နီတမံၤတဂ့ၤ. တနံၤညါအံၤမ့ၢ်ပှၤတဘၣ်ယိၣ်တၢ်ဒိၣ်နီတဂၤန့ၣ်, အခဲလၢာ် ဆ့ၣ်နီၤဖဲပှၤတနီၤနီၤအိၣ်လၢကစၢ်ယွၤအဂီၢ်ထံးလံ ဘၣ်ယိၣ်တၢ်အိၣ်ဒံးတပှဲၤဒံး, ဒီးတကးဒံးဘၣ်တဲလဲၣ်, သုတဘၣ်ယိၣ်တၢ်နီတမံၤတဂ့ၤ, မ့မ့ၢ်လၢတၢ်ကိးမံၤဒဲးန့ၣ်, လၢတၢ်ကိးမံၤဒဲးန့ၣ်, လၢတၢ်ထုကဖၣ် ဒီးလၢတၢ်ဃ့ကညး, အိၣ်ဒီးတၢ်စံးထီၣ်ပတြၢၤ, တၢ်ဘျုးအဖှိၣ်ပူၤန့ၣ် ဘိးဘၣ်သ့ၣ်ညါယွၤ. ဒီးတဟါညါအံၤ မ့ၢ်တၢ်တခါလၢတလိၣ်မးပတဲ, ပှၤနၢ်ပၢၢ်ကိးဂၤဒဲးရှဲရှဲလဲလဲ ယွၤအတၢ်ဃူတၢ်ဖိး လၢအဒိၣ်န့ၢ်ယိာ်န့ၢ်ကယဲၢ် ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤ သုသူၣ်သုသး ဒီးသုဆိကမိၣ်တၢ် လၢယ့ၣ်ၡူးခရံာ်အပူၤလီၤ. တဟါညါအံၤထဲလံာ်စီဆှံတဆၢအံၤန့ၣ် မ့ၢ်ပှၤတၢ်ဂၢၢ်တၢ်ကျၢၤလံ. အဃိတဟါညါအံၤန့ၣ် မ့ၢ်ဒၣ် မၤကတၢၢ်ကွံာ် ပတၢ်ဘၣ်ယိၣ်ဘၣ်ဘီ ဘၣ်လံ, ထံၣ်န့ၢ်န့ၣ်ဘၣ်လံ, stop worry, ဘၣ်လံ, နဘၣ်ယိၣ်တၢ်အါတလၢလံ, နတၢ်အိၣ်မူတဝးဘျဲၣ်ဘျဲၣ်န့ၣ် နဘၣ်ယိၣ်တၢ်လီၤ. နဘၣ်ယိၣ်တၢ်အဃိ နမၤတၢ်တမံၤမံၤမံၤသၢကိးညါဒံး, နဘၣ်ယိၣ်တၢ်အဃိ နယူၢ်ထီၣ်ဒီးနယူၢ်တပျၢ်လၢတသ့အီၤ. အဃိန့ၣ် တၢ်အိၣ်မူဆူညါန့ၣ် စးထီၣ်က့ၤလၢ တၢ်နာ်ယွၤအါထီၣ်. တနံၤညါအံၤ ပဝဲပဒိၣ်ထီၣ်အခံစိၤခဲအံၤ ယက့ၤဂဲၤလိာ်ကွဲ, အတဲယဘီၣ်တလၢခဲ ယကပာ်တၢ်တကဲအနၢၤဟဲထီၣ်လီၤ. ဘျီမ့ၢ်နခီတချုးလံယဃ့ ဟးကီလီၤစိၤ ယသ့အီၣ်ကစီၤတၢ်အသိချါလၢ ယအီၣ်အံၤထဲ, အဃိန့ၣ် ယပံဖီတၢ်ယဘၣ်ထဲကဘဲ, ဘျီယတိၢ်လီၤမ့ၢ်ဟဲသး, ပသဲသးဝါ, ပသဲသးဂီၤလီၤ, ဒီးအံသးတမံၤလီၤ, ယဘၣ်အံၤထဲကဘဲထီၣ် ယီၢ်မ့ၢ်ဘဲဒံး, ဒီးပသးဆှီပဝ့ၢ်ဖိတစဲးလၢ ဘၣ်ဆၣ်ထံၣ်လၢပအီၣ်ပမၤအံၤထဲကဘဲထီၣ်မး ပအီၣ်မ့ၢ်ဘဲဒံး, စးခဲန့ၣ် ဟါခီလီၤန့ၣ်မးဖျဲၣ်, ပဝဲသ့ၣ်တဖၣ်စးသရၣ်မုၣ်ဖီကဘိၣ်စါ အဝဲဒၣ်က့ၤကဘၣ်ပီၢ်ယခံ အဘၣ်ဒိၣ်တၢ်ဂ့ၤ လၢကစၢ်ယွၤအဂီၢ်န့ၣ်, မ့မ့ၢ်ထီၣ်ကစၢၢ်လီၢ်ကလိ ခီၣ်လံၣ်ခိၣ်ဆါအဆံးတပျ့ၤဘၣ်, အဃိန့ၣ် ဘၣ်အိၣ်ဆူၣ်ချ့, ဒီးပကဘၣ် ဆူၣ်ဆူၣ်ကိၢ်ကိၢ် လၢကစၢ်ယွၤအဂီၢ်, မ့ၢ်ပတၢ်အါတက့ၢ်ဘၣ်မၤသးခုကစီၣ်သရၣ်တဖၣ်, အဝဲသ့ၣ်အသးဝဲမံနီၤစဲး ဘၣ်ဆၢစဲးဘီၣ်စဲး, အဃိန့ၣ် ပဝဲသ့ၣ်တဖၣ် ပကဘၣ်အိၣ်ဆူၣ်ချ့, အဃိန့ၣ် တနံၤညါအံၤပဝဲသ့ၣ်တဖၣ် ပကပာ်သူၣ်ပာ်သး ဒီးမၤလိသကိးကစၢ်အကလုၢ်ကထါ, တဟါညါလၢမ့ၢ် မၤကတၢၢ်ကွံာ် ပတၢ်ဘၣ်ယိၣ်ဘၣ်ဘီ ပတၢ်ကိၢ်တၢ်ဂီၤ, ဒီးစးထီၣ် တၢ်အိၣ်မူလၢတၢ်နာ်ယွၤအါထီၣ်, ကဲ တနံၤညါအံၤန့ၣ် ပဝဲသ့ၣ်တဖၣ်အံၤ တၢ်လၢမၤမူတၢ် လၢလံာ်စီဆှံတဲန့ၣ်မ့ၢ်တၢ်မနုၤလဲၣ်, တၢ်မၤမူတၢ်န့ၣ် မ့ၢ်သးလီၤ. ဒီးတၢ်ရ့ဒိၣ်ကတၢၢ်လီၤ. တနံၤညါအံၤ ပအဲၣ်ဒိးမၤလိသကိးဝဲဒၣ်ကစၢ်အကလုၢ်ကထါယဲၢ်တီၤ, အခီပညီလၢတဟါညါအံၤ ပကမၤအါထီၣ်ပတၢ်နာ်ယွၤဒီးမၤကတၢၢ်က့ၤပတၢ်ဘၣ်ယိၣ်ဘၣ်ဘီ ပကဟ့ၣ်လံာ်စီဆှံယဲၢ်တီၤ, လံာ်စီဆှံတၢတတီၤ လၢပကဖးသကိး ဒီးဟံးန့ၢ်သကိးန့ၣ် မ့ၢ်ဝဲဒၣ် ယိၤဟၣ်အဆၢဒိၣ် 14 အဆၢဖိ 27, အဃိတနံၤညါအံၤန့ၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပ ကစၢ်ယွၤအိၣ်ဒီးအတၢ်အၢၣ်လီၤအီလီၤလီၤတံၢ်လီၤဆဲး လၢတဆီတလဲနီတဘျီဘၣ်န့ၣ် တဲဝဲဒၣ်, ပကွၢ်ဝဲဒၣ် ယိၤဟၣ်အဆၢဒိၣ် 14 အဆၢဖိ 27 တဲဝဲဒၣ်ဒ်လဲၣ် ယပာ်လီၤတဲာ်တၢ်ဃူတၢ်ဖိးဒီးမတၤလဲၣ်, သုကနၣ်မတၤလဲၣ်, ဒီးတညါဘၣ်မနုၤဘၣ်အိၣ်လီၤထဲ, မ့ၢ်တဲကစၢ်ယွၤအသွံၣ်န့ၣ်တမ့ၢ်ပှၤဒ်ဧါ, မၤလီၤတံၢ်, ယပာ်လီၤတဲာ်တၢ်ဃူတၢ်ဖိးဒီး ပဝဲန့ၣ်နီၤ, သုစိာ်ဒီးယံၤတစဲး, မၤလၢပဝဲစိာ်ကဘူၣ်ဒီးတစဲး, ဒီးတၢ်မနုၤလဲၣ်, ယတၢ်ဃူတၢ်ဖိးန့ၣ် ယဟ့ၣ်လီၤ, တဟ့ၣ်ဒံးဘၣ်တမ့ၢ် ဟ့ၣ်ဝံၤလံ တနံၤအံၤဝဲပသးလီထံကီၢ်ကမုာ်ဒီးထံကီၢ်ကမုာ် ကစၢ်ယွၤတဲသးအံၤ ဝံၤလံ, နနသးလီတၢ်မနုၤမ့ၢ်တဲ, ခဲမ့ၢ်တဲကဲပကကွၢ်ကဲ, ယတဟ့ၣ်ဘၣ်သု ဒ်ဟီၣ်ခိၣ်တၢ်ဟ့ၣ်, ဆိဒီးဟီၣ်ခိၣ်န့ၣ်အတၢ်ဟ့ၣ်တဝဲ, အအိၣ်, သုသးန့ၣ် သုတသုးကိးသးဂီၤတဂ့ၤ, ဒီးမုၢ်ကီၢ်ဖံလံးပံးဒီးတဲတဲအခံ ယိၤဟၣ်ဒီးတဲတဲစီၤ တနံၤအံၤဘၣ်မနုၤလဲၣ်, နကိၢ်နဂီၤတၢ်န့ၣ် လံာ်စီဆှံတကဲဘၣ်, ကစၢ်ယွၤလၢတကဲဘၣ်, ဒီးတဲလဲၣ် သုသုတသးအုးတဂ့ၤ, သုသုသးအုးတဂ့ၤ, စီၤပမံကွၢ်ဝဲဒၣ်, သးအုးတဂ့ၤ, သုးကိၢ်သးဂီၤတဂ့ၤ, အဂ့ၢ်ဒ်လဲၣ် ယပာ်တ့ၢ် တၢ်ဃူတၢ်ဖိးဒီးသုလီၤ. စီၤပအိၣ်လၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်, စီၤယကွၢ်ဝဲဒၣ် တနံၤညါအံၤ လံာ်စီဆှံတဲဝဲဒၣ်န့ၣ် ပအိၣ်မူလၢဟီၣ်ခိၣ်အံၤန့ၣ်ဘၣ်မနုၤလဲၣ်, တဘၣ်ကိၢ်တၢ်ဂီၤတၢ်တဂ့ၤ, တဘၣ်သးအုးတဂ့ၤ, တဘၣ်ဆိကမိၣ်ကိၢ်ဆိကမိၣ်ဂီၤတဂ့ၤ. စီၤယကွၢ်က့ၤဝဲဒၣ် ဟီၣ်ခိၣ်န့ၣ်အိၣ်ဝဲဒၣ်ယဲၢ်မျိုးဒီး ဟီၣ်ခိၣ်န့ၣ်အိၣ်ဝဲဒၣ်ယဲၢ်ကလုာ်, ယကွၢ်က့ၤဟီၣ်ခိၣ်လွံၢ်ကလုာ်န့ၣ် တဘၣ်ဒိဘၣ်ထံး, ဘၣ်ဒိဘၣ်ထံးဝဲဒၣ်တကလုာ်, လၢအမ့ၢ်ဝဲဒၣ် တနံၤညါအံၤပကိးဝဲဒၣ်လၢ moral world, ပကိးဝဲဒၣ်လၢအမ့ၢ်ဝဲဒၣ် ပယီၤကျိာ်ဒ်သံၣ်လးကပၤ, ပှၤကညီကျိာ်ဒ်ကမ့ၢ်ဝဲဒၣ် moral စရီကမ့ၢ်ဝဲဒၣ်နီၢ်သး, နီၢ်သး, ဘၣ်ဃးဒီး အန့ၣ် တၢ်လီၤရၢၢ်လီၤစၢၤ, တၢ်ဟီၣ်ခိၣ်န့ၣ် အိၣ်ဝဲဒၣ် ယဲၢ်မျိုး, တၢတခါန့ၣ် တၢ်မၤအီၤလၢ ကစၢ်ယွၤတ့လီၤ physical world, ကဲပကဖးကွၢ်လံာ်စီဆှံ မၤတၢ် ဆၢဖးဒိၣ် 17 ဆၢဖိ 24, ကဲဖးကွၢ်ဟီၣ်ခိၣ်အ form လၢကစၢ်ယွၤတ့လီၤအီၤန့ၣ်, ပမ့ၢ်ကွၢ်ဝဲဒၣ် ဖဲလံာ်မၤတၢ် လၢဟီၣ်ခိၣ်လၢပူၤလၢအပူၤန့ၣ် ကစၢ်ယွၤတဲဝဲဒၣ် လံာ်မၤတၢ်ပာ်ဖျါဝဲဒၣ်ဒ်လဲၣ်, တနံၤအံၤဟီၣ်ခိၣ်အက့ၢ်အဂီၤတခါန့ၣ် တဟါမၢ်ဘၣ်, အိၣ်ဒံးဒၣ်ရှဲရှီဒီး လၢတုၤမုၢ်မဆါတနံၤလီၤ. မၤတၢ်အဆၢဖးဒိၣ် 17 ဆၢဖိ 24 န့ၣ် ပသးဖးကွၢ်တဲဒၣ်ဒ်လဲၣ်, မၤ ကစၢ်ယွၤန့ၣ်ဟီၣ်ခိၣ်တဘ့ၣ်န့ၣ်ဘၣ်မနုၤလဲၣ်, တ့လီၤဝဲဒၣ် ဒီးဟီၣ်ခိၣ်န့ၣ်က့ၤန့ၣ်ဘၣ်မနုၤလဲၣ်, အိၣ်ဖျါဒံးဒၣ်ဒ်ဟီၣ်ခိၣ်အသိး, ဒီးကစၢ်ယွၤအစုလီၤသ့ၣ်လီၤ. ကဲပကွၢ်လံာ်စီဆှံတတီၤတတီၤ, ဖဲကထါစံးထီၣ်ပတြၢၤ 104 အဆၢဖိ 10 ဒီးဆူညါန့ၣ် ပကဖးကွၢ်မ့ၢ်ဘၣ်ဒီးကဘၣ်သးနီၤ. ထါစံးထီၣ်ပတြၢၤ ဆိဒီးဟီၣ်ခိၣ်အ form န့ၣ် ဖျါဝဲဒၣ်ဖဲအံၤ ပကထံၣ်ဘၣ်ဝဲဒၣ် တဟးဂီၤဒံးဘၣ်, အိၣ်ဒံးအပိစၢ်ဖိအံၤအတၢ ဒ်ကစၢ်ယွၤတ့လီၤန့ၣ်လီၤ. ကဲ ထါစံးထီၣ်ပတြၢၤ 104 အဆၢဖိ 1, ဆၢဖိ 10 ဒီးဆူညါန့ၣ် မ့ၢ်ထံၣ်ပဖးကွၢ်တဲလဲၣ် ယွၤလီၤလၢကစၢၢ်ကလိကျါလီၤ. စရီဟီၣ်ခိၣ်အပိစၢ်ဖိန့ၣ်ဖျါဒၣ်လီၤ. ဆၣ်ဖိကီၢ်ဖိ လၢပှၢ်လၢ်ကျါခဲလၢာ်န့ၣ် အီဝဲ, ဒီးကသ့ၣ်ယွၤအမံၤ အီဘျဲအီတၢ် သူအသးလၢထံလီၤ. ထိၣ်ဖျါဝဲဒၣ်လၢမူကပိာ်လိၤ အိၣ်ဝဲဆိးဝဲလၢအဖီခိၣ်, လၢသ့ၣ်ဒ့အကျါန့ၣ် ပှ့ၤဝဲလီၤ. ဖျါဝဲဒၣ် မၤဘၣ်စီၣ်ကစၢၢ်ကလိလၢထံ လၢအဒၢတဖၣ်အပူၤန့ၣ်လီၤ. ဟီၣ်ခိၣ် ဘျဲအီၣ်တၢ်လၢနမၤတၢ်အတၢ်သၣ်လီၤ. ဒုးမဲထီၣ်နီၣ်ဧိၤမံၤဧိၤလၢဆၣ်ဖိကီၢ်ဖိအဂီၢ်လီၤ. အခဲလၢအိၣ်ဒံး ဘုဧိၤဟူဧိၤလၢပှၤကညီမၤတၢ်အဂီၢ်, ဒ်သိးအကဟဲထီၣ်တၢ်အီၣ်လၢဟီၣ်ခိၣ်လီၤ. အခဲအံၤအိၣ်ဒံးလီၤ. ဒီးစပံးထံလၢအမၤခုပှၤကညီအသး, ဒီးသိလၢအဒုးကပီၤထီၣ်အမဲာ်, ဒီးကူၣ်လၢအမၤကျၢၤထီၣ်ပှၤကညီအသးလီၤ. အခဲအံၤအိၣ်ဝဲဒၣ် ယွၤအသးပှဲၤဝဲ လၢဘၤနိၣ်အသ့ၣ်ဆိၣ်အ့ရ့အသူးဝဲ, ဖဲထိၣ်လံၣ်ဧိၤမၤအသွံလီၤ. သ့ၣ်စကိးတဖၣ်န့ၣ် မ့ၢ်ထိၣ်ဖးဒိၣ်အဟံၣ်လီၤ. အခဲအံၤအိၣ်လီၤ. ကစၢၢ်ထီတဖၣ် မ့ၢ်ဝဲမဲာ်တဲးလဲးမံၤအဂီၢ်, လၢၢ်ဧိၤလ့ဧိၤမ့ၢ်တၢ်ပူၤဖျဲးလၢယူၤၡဖးအဂီၢ်. စီၤပဖးပတထံၣ်ဝဲဒၣ်ဟီၣ်ခိၣ်လၢကစၢ်ယွၤတ့လီၤ အ form ပျဲယၤ, တပျဲဘၣ်, အိၣ်ဒၣ်တၢ်လီၤ နမ့ၢ်အထိၣ်ဖိလံၣ်ဖိ ဆၣ်ဖိကီၢ်ဖိ အိၣ်ထံကျိ အိၣ်ဖီဖိသ့ၣ်တဖၣ်ဖးဒီး နထံၣ်ခဲလၢာ်ခဲဆ့ font တခါအံၤအိၣ်ဒံးလီၤ. ဟီၣ်ခိၣ်ခံခါတခါ ကိးဒၣ်လၢ human world ဟီၣ်ခိၣ်လၢမ့ၢ်ဒၣ် ပှၤကညီကစၢ်ယွၤပာ်လီၤအလီၢ်န့ၣ်လီၤ. အဃိန့ၣ် တနံၤညါအံၤ ပသးကွၢ်စၢ်ကွၢ် စးထီၣ်လၢ ပှၤကညီဟဲလီၤဝဲဒၣ်လၢဟီၣ်ခိၣ်န့ၣ် တၢ်ဂ့ၢ်ဒံၣ်ဖိသ့ၣ်တဖၣ်အိၣ်ထီၣ်ဝဲဒၣ်အသးစ့ၢ်ကီးလီၤ. ကဲပကကွၢ်ဟီၣ်ခိၣ် လၢပှၤကညီ အိၣ်ဝဲဒၣ်န့ၣ် မုာ်ထဲလဲၣ်. တနံၤအံၤန့ၣ် ပှၤကွၢ်ဝဲဒၣ် လ့ၣ်ဒုး, ပှၤကွၢ်ဝဲဒၣ် oxygen, ပှၤကွၢ်ဝဲဒၣ် ဘၣ်ဃးဒီးထံန့ၣ် ပှၤထံၣ်တၢ်လၢဟီၣ်ခိၣ်တဘ့ၣ်ကျီ, တၢ်လီၢ်အဂၤ ဒ်သိးလါန့ၣ် လ့ၣ်ဒုးတအိၣ်ဘၣ်. စီၤဟီၣ်ခိၣ်တဘ့ၣ်ဃံလၤထဲလဲၣ်န့ၣ် ကွၢ်ဖဲကတိၤဒိ 8, 27 ဟီၣ်ခိၣ်လၢကစၢ်ယွၤပာ်လီၤန့ၢ်လၢပှၤကညီအဂီၢ်န့ၣ် ဃံလၤထဲလဲၣ်. ဒီး font တခါအံၤန့ၣ် တဟါမၢ်ဒံးဘၣ်. ကဲကွၢ်ကတိၤဒိ အဆၢဖးဒိၣ် 8 အဆၢဖိ 27 တုၤလၢ 31, 31 န့ၣ်တဲဝဲဒၣ်လဲၣ် ဖးကွၢ်. ဖဲအကတဲာ်ကတီၤမူခိၣ်န့ၣ် ယအိၣ်ဖဲန့ၣ်, လၢအတိၤကဝီၤလၢထံယိာ်အဖံးခိၣ်, ဖဲအပာ်ထီၣ်တၢ်အၢၣ်လၢထးခီ, ဖဲအမၤကျၢၤထီၣ်ထံယိာ်ပူၤအထံထီၣ်ပၢၢ်, ဖဲအတနီၣ်ပီၣ်လဲၣ်နံၤ ဒ်သိးထံဧိၤနိဧိၤ အသုတလဲၤပူၤကွံာ်နံၤတဂ့ၤ. ဖဲအပာ်လီၤဟီၣ်ခိၣ်အခီၣ်ထံးန့ၣ်, ယအိၣ်ဒီးအီၤ, ဒ်ပှၤမၤတၢ်သ့တဂၤအသိး, ယကဲထီၣ်အတၢ်သူၣ်ဖှံသးညီတနံၤဘၣ်တနံၤ. ဟ့ၣ် ဖံတခါသုပာ်သး တဲဒၣ်စီၤဒၤဝံးကွဲးဒၣ်, ယကဲထီၣ် တၢ်သူၣ်ဖှံသးညီ တနံၤဘၣ်တနံၤ သုထံၣ်ဧါ, ဟီၣ်ခိၣ်တဘ့ၣ်မုာ်ထဲအံၤညါန့ၣ်နီၤ, စီၤမ့ၢ်တၢ်တခါ ယကဲထီၣ်အတၢ်သူၣ်ဖှံသးညီတနံၤဘၣ်တနံၤ, ကစၢ်ယွၤကွၢ်လီၤဒီးအိၣ်အိၣ် အဝဲတ့လီၤဒၣ်ပှၤကညီသ့ၣ်တဖၣ် တၢ်မုာ်ဘၣ်အီၤ, အဃိသတးကွၢ်လီၤတဲအသးခု, အသးဖှံ, တဝံၤဒံးဘၣ်တဲမလဲၣ်, ယသူၣ်ပိၢ်ယသးဝးလၢအမဲာ်ညါတထံၣ်ဃီလီၤ. 31 န့ၣ် ယသူၣ်ပိၢ်ယသးဝးလၢလၢၢ်ခိၣ်ဟီၣ်ခိၣ်အဖီခိၣ်, ယတၢ်သူၣ်ဖှံသးညီအိၣ်ဝဲဒီးပှၤကညီဖိလီၤ. စီၤဟီၣ်ခိၣ်တဘ့ၣ်မုာ်ထဲလဲၣ်, အလဲၣ်, မ့ၢ်တၢ်တခါလၢကစၢ်ယွၤမၤဝဲဒၣ်, ဒီးတုၤမုၢ်မဆါတနံၤထံးအိၣ်ဝဲဒၣ်လီၤ. ကဲ, သၢခါတခါန့ၣ် ကိးဒၣ်လၢတၢ်မနုၤ moral world, တမ့ၢ်တဲဒၣ်သံၣ်လးကဘၣ်, ဟီၣ်ခိၣ်လၢတၢ်မနုၤလဲၣ်, ပတဲနီၢ်သးအတီၤလၢအမ့ၢ်ဒၣ်, အခီပညီပမ့ၢ်ဒၣ် အခီ moral စ့ၢ်ပှၤနၢ်ပၢၢ်လီၤန့ၣ်, moral, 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 စီၤ moral ဝီန့ၣ်, ပကကွၢ်စးထီၣ်ဖဲ ပှၤကညီဟဲကဲထီၣ်ဝဲဒၣ် ပှၤကညီလၢဟီၣ်ခိၣ်အံၤန့ၣ်, ကွၢ်ဖဲ 1 မိၤၡ့ အဆၢဒိၣ် 6 အဆၢဖိ 11, ဖဲအံၤဘျီဒ် ပှၤကညီပထံၣ်ထီၣ်လၢ အတၢ်မ့ၢ်တၢ်ဖိဖျါထီၣ်တစဲးလံ, ဟီၣ်ခိၣ်ဖိ တမုာ်ကဆီလၢၤဘၣ်. 6:11 1 မိၤၡ့, ပထံၣ်ဘၣ်တၢ်မနုၤလဲၣ်, ဒီးဟီၣ်ခိၣ်အၢဝဲလၢယွၤအမဲာ်ညါ စီၤတၢ်ဟီၣ်ခိၣ်န့ၣ်မ့ၢ်ကစၢ်တ့လီၤခံခါအထံးန့ၣ်ဘၣ်မနုၤလဲၣ်, ဂ့ၤလီၤ. စ့ဟီၣ်ခိၣ်န့ၣ်အၢထီၣ်သ့ဧါ, တၢ်အၢထီၣ်န့ၣ်မတၤလဲၣ်. မးသဲအဆၢဒိၣ် 7 အဆၢဖိ 7, ယိၤဟၣ်အဆၢဒိၣ် 7 အဆၢဖိ 7 တဲဝဲဒၣ်ဒ်လဲၣ်. ယိၤဟၣ်အဆၢဒိၣ် 7 အဆၢဖိ 7 န့ၣ်တဲဝဲဒ်လဲၣ်. ယိၤဟၣ်အဆၢဒိၣ် 7 အဆၢဖိ 7 မး, သုကမၤမးသဲအဆၢဒိၣ် 7 အဆၢဖိ 7 ဒီး, ယိၤဟၣ်အဆၢဒိၣ် 7 အဆၢဖိ 7 န့ၣ်တဲဝဲဒၣ်ဒ်လဲၣ်. ဟီၣ်ခိၣ်သးဟ့သုတသ့ဘၣ်, မ့မ့ၢ်သးဟ့ယၤလီၤ. အဂ့ၢ်ဒ်အံၤ, ယအုၣ်ယသးလၢအတၢ်မၤန့ၣ်, ဟီၣ်ခိၣ်ဒ်သးဟ့သုတသ့, သးဟ့သုတသ့, ပှၤသးဟ့, တၢ်သးဟ့လၢအမ့ၢ်ဒၣ်ပှၤကညီအဃိန့ၣ် တယဲတၢ်လၢအမၤဟးဂီၤဟီၣ်ခိၣ်န့ၣ် သုကနၣ်မ့ၢ်တၢ်မနုၤလဲၣ်. ပှၤကညီဒီးမၤတၢ်မနုၤလဲၣ်, သးလၢအမ့ၢ်ဝဲဒၣ် တၢ်တဒိကနၣ်မူထွဲကစၢ်အကလုၢ်ကထါအဃိလီၤ. ဒီးခံန့ၣ်ပဝဲသ့ၣ်တဖၣ်န့ၣ် ပအိၣ်လၢဟီၣ်ခိၣ်တဘ့ၣ်အပူၤန့ၣ် တၢ်တမုာ်တခုၣ် တၢ်ကဘၣ်ကွၢ်ဆၢၣ်မဲာ်သ့ၣ်တဖၣ် သုကနၣ်ဟဲလၢပလဲၣ်. ဟဲလၢတၢ်ချၢမ့ၢ်ဟဲလၢပသးလဲၣ်. အံၤကွၢ်, မ့ၢ်စံးဒ်န့ၣ် ဟီၣ်ခိၣ်တဘ့ၣ်န့ၣ် အိၣ်ဒၣ်အတၢ်မုာ်ဒၣ်အတၢ်လီၤ. တၢ်လၢတမၤမုာ်အီၤဒီး တၢ်လၢတမၤခုၣ်ပဝဲသ့ၣ်တဖၣ်န့ၣ် သုကနၣ်မ့ၢ်တၢ်မနုၤလဲၣ်. တနံၤညါအံၤမ့ၢ်ဒၣ် ပှၤကညီဒီးသးလၢကစၢ်ယွၤတပၢအီၤတဖျၢၣ်အံၤလီၤ. အဃိန့ၣ် ဘၣ်ပာ်သူၣ်ပာ်သးက့ၤ, ဖဲပကတဲစီၤနိအၤကလွဲလိာ် ပှၤဂၤခဲလၢာ်န့ၣ်ဘၣ်မနုၤလဲၣ်, ကစၢ်ယွၤထံၣ်ဝဲဒၣ်လၢအမ့ၢ်ပှၤအၢသီလီၤ. အဃိန့ၣ် တနံၤအံၤ ပဘၣ်ပာ်သူၣ်ပာ်သး အဃိန့ၣ် ပဘၣ်မၤလိက့ၤကစၢ်ကလုၢ်ကထါဒီး တနံၤအံၤပဘၣ်မၤဂ့ၤထီၣ်က့ၤဟီၣ်ခိၣ်န့ၣ် နမၤတမ့ၢ်ကသ့, အိၣ်ဒၣ်တၢ်ဂ့ၤတၢ်ဒၣ်လီၤ. ပဘၣ်မၤဂ့ၤထီၣ်က့ၤတၢ်မ့ၢ်သုကနၣ်, ပှၤကညီ အတၢ်ဆိကမိၣ်ဆိကမး အတၢ်ပာ်သူၣ်ပာ်သးလီၤ. ဟီၣ်ခိၣ်အိၣ်တ့ၢ်ခံခါန့ၣ် မ့ၢ်ဒၣ် temporal လၢမ့ၢ်ဒၣ်ဟီၣ်ခိၣ်လၢတယံာ်လၢၤဘၣ်ဘၣ်မလဲၣ်, ကနံကွံာ်ဒ်ဖျိးကွံာ်လီၤ. ဒီးမူခိၣ်အသီအခိၣ်အသီကဟဲဒၣ်လီၤ. ထါစံးထီၣ်ပတြၢၤ 102 အဆၢဖိ 25 တုၤလၢ 27, ထါစံးထီၣ်ပတြၢၤ 102 အဆၢဖိ 25 တုၤလၢ 27, ပကကွၢ်စၢ်ကွၢ် လံာ်စီဆှံသိၣ်လိပဝဲသ့ၣ်တဖၣ် ဘၣ်ဃးဒီးတၢ်ဂ့ၢ်ဒ်လဲၣ်. 102 အဆၢဖိ 25 တုၤလၢ 27 န့ၣ်ဒ်လဲၣ်. လၢပျၢၤန့ၣ် နပာ်လီၤဟီၣ်ခိၣ်အခီၣ်ထံး, ဒီးမူခိၣ်န့ၣ်မ့ၢ်နစုတၢ်မၤလီၤ. တၢ်တဖၣ်န့ၣ်ကတုၤလၢ သ့ၣ်ယၢ် သ့ၣ်ယၢ်, မ့မ့ၢ်နဲဒၣ်အံၤ နကအိၣ်ကဆိးလီၤ. အဝဲသ့ၣ်ကလီၤလံၤခဲလၢာ်, ဒ်ယၣ်တဘ့ၣ်အသိးန့ၣ်, ဒ်ဆ့တဘ့ၣ်အသိး နကလဲက့ၤအီၤ, ဒီးကအိၣ်လဲက့ၤအသး. ညီညီဖိလီၤ ဟီၣ်ခိၣ်အံၤခါဃီဒ်သိးတၢ်မနုၤလဲၣ် ကစၢ်လဲကွံာ် ပကးဝံၤဆ့ အသီတဘ့ၣ်လီၤ. ညီညီဖိလီၤ. ဟီၣ်ခိၣ်လွံၢ်ခါတခါလၢအမ့ၢ်ဒၣ် ဟီၣ်ခိၣ်လၢတဂၢၢ်တကျၢၤဘၣ်, ဒီးတၢ်လၢပမုၢ်လၢ်အီၤဒ်မ့ၢ်ဒၣ်တၢ်မနုၤလဲၣ်, မူခိၣ်အသီ ဟီၣ်ခိၣ်အသီ လၢပထံၣ်ဘၣ်အီၤလၢအမ့ၢ်ဒၣ် 2 ပ့းတရူး အဆၢဒိၣ် 3 အဆၢဖိ 13, မူခိၣ်သီဟီၣ်ခိၣ်သီမ့ၢ်ဂ့ၤ, လီၤတၢ်လီၤဖျါပူၤန့ၣ်က့ၤဖျါ, ကဲကွၢ်စၢ် 2 ပ့းတရူး အဆၢဒိၣ် 3 အဆၢဖိ 13, 2 ပ့းတရူး 3:13 န့ၣ်တဲလဲၣ် လၢတၢ်ဖံးတၢ်မၤ စီၤစကံပူၤဒီးလၢတၢ်ယူးယီၣ်ယွၤအပူၤ, သုဂ့ၤကဲထီၣ်ပှၤဒ်လဲၣ်တကလုာ်လဲၣ်. ဘၣ်ဆၣ်ဒီး ဒ်စံးပာ်အသိးန့ၣ် ပကွၢ်လၢ် မူခိၣ်အသီ ဒီးဟီၣ်ခိၣ်အသီ ဖဲတၢ်တီတၢ်လိၤအိၣ်ဝဲဆိးဝဲလၢအပူၤန့ၣ်လီၤ. လံာ်တၢ်လီၣ်ဖျါ 21 အဆၢဖိ 1 တုၤလၢ 5 နာ်က့ မူခိၣ်အသီဟီၣ်ခိၣ်အသီအဂ့ၢ် အိၣ်ဖျါဝဲဒၣ်လီၤ. စီၤတနံၤအံၤန့ၣ် တၢ်လၢပထံၣ်ဘၣ်အီၤလီၤတံၢ်လီၤဆဲးန့ၣ် ဟီၣ်ခိၣ်လၢကစၢ်ယွၤတ့လီၤလၢအမ့ၢ်ဒၣ် physical world န့ၣ် အိၣ်ဒၣ်အတၢ်ဒီးဖျါဒံး, ပမ့ၢ်ကွၢ်ကဒီးလၢတၢ်မနုၤလဲၣ် human world, ကစၢ်ယွၤပာ်လီၤပှၤကညီလၢဟီၣ်ခိၣ်န့ၣ် တုၤက့ၤဒံးပှၤကညီအိၣ်ဒံးလၢဟီၣ်ခိၣ်လီၤ တဟးဆှဲးလၢယိၤကပၤဒံးဘၣ်. ဒီးပကကွၢ်ဟီၣ်ခိၣ်အံၤတယံာ်လၢၤဘၣ် ကဆီတလဲအ့ကဟးမၤဝံၤစ့ၢ်ကီး တၢ်ကမၤအသးသပှၢ်ကတၢၢ်လီၤ. ဒီးမူခိၣ်သီဟီၣ်ခိၣ်သီစ့ၢ်ကီး ကစၢ်ကတဲာ်ကတီၤဝဲဒၣ်လီၤ. အဃိတနံၤအံၤတၢ်လၢပဝဲသ့ၣ်တဖၣ်ပအိၣ်လၢဟီၣ်ခိၣ်အပူၤအံၤ, ဒီးတၢ်လၢအလီၤသ့ဟးဂီၤသ့သးအုးသ့ဒုးမ့ၢ်ဒၣ် တနံၤအံၤနီၢ်သးအဃိန့ၣ် ပကမၤဂ့ၤထီၣ်က့ၤ ပနီၢ်သးလၢအမ့ၢ်ဒၣ် တနံၤအံၤကစၢ်ကလုၢ်ကထါတၢ်နဲၣ်ပှၤကျဲအသိးန့ၣ်တက့ၢ်. အဃိန့ၣ် တနံၤအံၤ ပဝဲသ့ၣ် တၢ်ဂ့ၢ်တၢတခါ လၢပကမၤကတၢၢ်ကွံာ်ပတၢ်ဘၣ်ယိၣ် ဒီးစးထီၣ်က့ၤ တၢ်နာ်ယွၤအါထီၣ်န့ၣ် တၢ်တၢတခါလၢကစၢ်ယွၤသိၣ်လိပှၤန့ၣ် မ့ၢ်ဒၣ်ပကမုၢ်လၢ်ခရံာ်အတၢ်ဟ့ၣ်လီၤ. ဟီၣ်ခိၣ်အတၢ်ဟ့ၣ်ဒ် မုၢ်ကပထံၣ်လံမး ကဒံကဒါသ့ ဟးဂီၤသ့, ကဲပကမုၢ်လၢ်ခရံာ်အတၢ်ဟ့ၣ်လီၤ. ခရံာ်ဟ့ၣ်ပှၤတၢ်မနုၤလဲၣ်. ဆိဒီးန့ၣ် တနံၤညါအံၤ ပဝဲသ့ၣ်တဖၣ် ခရံာ်အတၢ်ဟ့ၣ်အီၤန့ၣ် မုၢ်ကပဝဲသ့ၣ်တဖၣ်ပဖးတၢ်မနုၤလဲၣ်, ယဟ့ၣ်လီၤသုလၢ တၢ်ဃူတၢ်ဖိးတဒ်သိး ဟီၣ်ခိၣ်အတၢ်ဟ့ၣ်ဘၣ်. အခီပညီန့ၣ် အဝဲတၢ်ဟ့ၣ်န့ၣ် ဟးဂီၤတသ့ဘၣ်, ကဒံကဒါတသ့ဘၣ်. အဂ့ၢ်ဟီၣ်ခိၣ်န့ၣ် ပဝဲသ့ၣ်တဖၣ်ဘၣ်မနုၤအဃိ ပတမၤန့ၢ်ခရံာ်အတၢ်ဟ့ၣ်ဒ်လဲၣ်, ဒီးပအိၣ်ဒံးလၢ တၢ်ဘၣ်ယိၣ်ဘၣ်ဘီပူၤန့ၣ် တနံၤညါအံၤပဝဲသ့ၣ်တဖၣ် ကစၢ်ယွၤတ့လီၤပှၤန့ၣ် ပမ့ၢ်ကွၢ်ကစၢ်ယွၤတ့လီၤပှၤလၢဟီၣ်ခိၣ်တဘ့ၣ်န့ၣ် တ့လီၤပှၤလၢအဂီၢ်မ့ၢ်တ့လီၤပှၤလၢပဂီၢ်လဲၣ်. ကစၢ်ယွၤတ့လီၤပှၤလၢ အလၤကပီၤအဂီၢ်တမ့ၢ်. ဘၣ်ဆၣ်တနံၤအံၤဘၣ်မနုၤအဃိပဝဲသ့ၣ်တဖၣ် ပအိၣ်မူပအိၣ်ဒီးတၢ်ကိၢ်တၢ်ဂီၤ တၢ်ပျံၤတၢ်ဖုးတၢ်ကွၢ်ဆၢၣ်မဲာ်န့ၣ် သုကနၣ်အန့ၣ် ပအိၣ်မူလၢကစၢ်ယွၤအဂီၢ်မ့ၢ် ပအိၣ်မူလၢပဂီၢ်အဃိတဘၣ်, ပအိၣ်မူလၢကစၢ်ယွၤအဂီၢ်အဃိပဘၣ်ယိၣ်တၢ်မ့ၢ် ပအိၣ်မူလၢပှၤကညီပဂီၢ်အဃိပဘၣ်ယိၣ်တၢ်လဲၣ်. တနံၤညါအံၤပအဲၣ်ဒိးပူၤဖျဲးထီၣ်လၢ ထံကီၢ်တၢ်ဆီၣ်သနံး အန့ၣ်ကစၢ်ယွၤတၢ်ဘၣ်သးမ့ၢ်ပတၢ်ဘၣ်သးလဲၣ်. ပဝဲသ့ၣ်တဖၣ် ပတၢ်ဆၢန့ၣ်တမ့ၢ် ဒ်န့ၣ်အသိး ပဘၣ်ယိၣ်လီၤထဲဟီၣ်ခိၣ်ကဟူး, ပဘၣ်ယိၣ်လီၤထဲကလံၤမုၢ်ခဲ အန့ၣ်တၢ်မနုၤလဲၣ်. တၢ်ဟဲလၢပလဲၣ်, မ့ၢ်ဒၣ်ပတၢ်ဘၣ်သးလီၤ. အဃိတနံၤအံၤန့ၣ် သုသးဆိကမိၣ်ကွၢ်က့ၤ, ခဲအံၤပအိၣ်မူလၢကစၢ်ယွၤအတၢ်ဟ့ၣ်ပှၤသးသမူ ဘၣ်ဆၣ်ပအိၣ်မူလၢမတၤအဂီၢ်လဲၣ်. ပအိၣ်မူဝဲဒၣ်လၢပဂီၢ်အဃိ ပဝဲသ့ၣ်တဖၣ်တၢ်မနုၤလဲၣ်, ပအိၣ်ဒီးတၢ်သူၣ်ကိၢ်သးဂီၤ, ပအိၣ်ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်လီၤ. အဃိန့ၣ် ယိၤဟၣ် 14:27 သိၣ်လိပှၤတၢ်မနုၤလဲၣ်, တဘၣ်ဃုဟီၣ်ခိၣ်လၢအတဂၢၢ်တကျၢၤ လၢဟ့ၣ်နၤတၢ်ဂၢၢ်တၢ်ကျၢၤတသ့တဂ့ၤ. မ့မ့ၢ်တခီ တနံၤညါအံၤ အးလီၤပသးလၢကစၢ်ယွၤ, လၢအမ့ၢ်ကစၢ်လၢအကတဲာ်ကတီၤန့ၢ်ပှၤ တၢ်ခဲလၢာ်သ့ လၢအမ့ၢ်တၢ်ဃူတၢ်ဖိး လၢကစၢ်ခရံာ်န့ၣ်တက့ၢ်. အဃိန့ၣ် ပကစၢ်ခရံာ်ဖဲပှၤဖီၣ်အီၤအနံၤန့ၣ် လဲၤတုၤလၢစီၤပံလးအအိၣ်, ဒီးလဲၤတုၤလၢစီၤပၤဟ့ရိာ်အအိၣ်, စီၤပၤခံဂၤအံၤတတဲနီတဘျီဘၣ်. ဘၣ်ဆၣ်ဖဲကစၢ်ခရံာ်လဲၤတုၤလၢန့ၣ်တဂၤအအိၣ်, ဟဲတုၤလၢလံာ်တဂၤအအိၣ်န့ၣ် ပထံၣ်ဘၣ်လၢပှၤခံဂၤအံၤန့ၣ်ဘၣ်မနုၤလဲၣ် ဘၣ်လီၢ်ဘၣ်စးက့ၤလီၤ. အဃိန့ၣ် ယၡါယၤအဆၢဒိၣ် 9 အဆၢဖိ 6 လံာ်စီဆှံတၢ်ပတအီၣ်ဝဲဒီးပသးရူစၢ်, အါတက့ၢ်ပရူဝဲဒၣ်လၢ December ဆၢကတီၢ်မး, ယၡါယၤအဆၢဒိၣ် 9 အဆၢဖိ 6 န့ၣ်တဲလဲၣ် ပရူမး, အါအီပှဲၤ, တိုင်ပင်ဘက်, တန်ခိုးကြီးသောဘုရားသခင်, ထာဝရအဖ, ငြိမ်သက်ခြင်းရှင်, ပှၤကညီကျိာ်စၢၤဒၣ်မနုၤလဲၣ်, တၢ်လီၤလး, ပှၤကူၣ်လိာ်တၢ်ကစၢ်, တၢ်ဆူးကဆါ, အစိၤစိၤဃၣ်ဃၣ်အပၢ်တၢ်မနုၤလဲၣ်, တၢ်ဃူတၢ်ဖိး အပဒိၣ်ဖးဒိၣ်န့ၣ်လီၤ. အဃိန့ၣ် တနံၤညါအံၤ ဟီၣ်ခိၣ်လၢပအိၣ်လၢအပူၤတဘ့ၣ်အံၤန့ၣ် မ့ၢ်ဒၣ်လၢခရံာ်တပၢဒံးတၢ်လၢပပူၤအဃိန့ၣ်, ပဝဲသ့ၣ်တဖၣ်ပအိၣ်ဒီး တၢ်မနုၤလဲၣ်, တၢ်ကိၢ်တၢ်ဂီၤ, တၢ်ဘၣ်ယိၣ်ဘၣ်ဘီ, တၢ်ပျံၤတၢ်ဖုးသ့ၣ်တဖၣ်လီၤ. အဃိန့ၣ် တနံၤအံၤပမ့ၢ်အိၣ်မူ ဒ်တနံၤအံၤခရံာ်အတၢ်ဟ့ၣ်ပှၤ လၢအစံးဝဲဒၣ် အဝဲအတၢ်ဟ့ၣ်မ့ၢ်ဝဲဒၣ်တၢ်ဃူတၢ်ဖိးအံၤဒီး တနံၤညါအံၤ ပဝဲသ့ၣ်တဖၣ် တၢ်ကိၢ်တၢ်ဂီၤသ့ၣ်တဖၣ်အံၤကဟးမၤကွံာ်န့ၣ်လီၤ. ကဲတၢ်ဂ့ၢ်ခံခါတခါ လၢပကမၤလိသကိးလံာ်စီဆှံခံဆၢတဆၢန့ၣ် လူၤကၣ်အဆၢဖးဒိၣ် 10 အဆၢဖိ 38 တုၤလၢ 42, ကဲပသးကွၢ်, လူၤကၣ်အဆၢဖးဒိၣ် 10 အဆၢဖိ 38 တုၤလၢ 42, မၤလိလံာ်စီဆှံကိး ပကဖးဒၣ်လံာ်စီဆှံန့ၣ်လီၤ. တဲဒၣ်ဒ်လဲၣ် အဒီပုၢ်ဝဲၢ်မုၣ်ကိးဝဲလၢနီၢ်မၤရံအိၣ်ဝဲတဂၤလီၤ. အဝဲဒၣ်န့ၣ် ဆ့ၣ်နီၤလၢကစၢ်အခီၣ်ထံး ဒီးကနၣ်အကလုၢ်လီၤ. မ့မ့ၢ်နီၢ်မၤသးန့ၣ် လၢအတၢ်မၤအါအဃိဒီးအသးကိၢ်ထီၣ်, ဒီးလဲၤဝဲဆူအအိၣ်ဒီးစံးဝဲဒၣ်, ကစၢ်ဧၢ, ယမၤတၢ်တဂၤဃီ, ဒီးယဒီပုၢ်ဝဲၢ်မုၣ်အိၣ်ဒၣ်အတၢ်န့ၣ် နတပာ်ဘၣ်လၢတၢ်နီတမံၤဘၣ်ဧါ. မၤသးဒ်န့ၣ်ဒီး ဒ်သိးအကမၤစၢၤယၤဒီးစံးဘၣ်အီၤတက့ၢ်. ကဲ, ဘၣ်အံၤ, တန့ၣ်ဘၣ်အံၤ, တန့ၣ်ပသဘောပေါက် ကစၢ်ခရံာ် အဝဲဒၣ်ဒီးအပျဲၢ်အဘီၣ်သ့ၣ်တဖၣ် လဲၤတၢ်ဒီးနုာ်လီၤလၢမတၤကွဲမုာ်အီၤတံၢ်လဲၣ်, နီၢ်မၤသး, ဒိကတၢၢ်မး, နီၢ်မၤသးအဟံၣ်ဒီးနီၢ်မၤသးအဟံၣ်ဆိကမိၣ်ကွၢ်, အဝဲဒၣ်အိးထီၣ်ဝဲဒၣ်အတြဲၤလၢကစၢ်ခရံာ်ကဟဲလီၤန့ၣ် ဖဲန့ၣ်ပထံၣ်ဘၣ်လၢ အဝဲအတၢ်မၤတအါ အတၢ်မၤ နကကွဲအီၣ်ပှၤတဂၤမ့ၢ်န့ၣ်ဘၣ်မနုၤလဲၣ်, အတၢ်မၤအါသၢ, ဘၣ်ဆၣ်ဖဲကစၢ်ခရံာ်အီၤဒီး မ့ၢ်ဟဲဒၣ်လၢအဖီမ့ၤဖီထံဝံၤဒီး ကမ့ၢ်အစ့ၢ်ကပံာ်သၢ, ဘၣ်ဆၣ်အဝဲဒၣ်ကအဲၣ်ဒိးဒိးဝဲပူၤပူၤနွံနွံအသၢ, အခါယဆိကမိၣ်ဒီးလံာ်စီဆှံတအိၣ်ဘၣ်နီၤ, ကအဲၣ်ဒိးဒိးဝဲဒၣ်ဘၣ်မနုၤလဲၣ်, ပူၤကိၢ်နွံနွံအဃိသတးန့ၣ် ဘၣ်မနုၤလဲၣ် ဖဲကစၢ်ခရံာ်ဟဲဒီး အဝဲဒၣ်မၤတၢ်န့ၣ်လီၤ. ဘၣ်ဆၣ်သုသးကွၢ် ဖဲကစၢ်ခရံာ်လဲၤတုၤလၢဟံၣ်န့ၣ် မတၤန့ၣ်မၤတၢ်လဲၣ်, နီၢ်မၤသးန့ၣ်မၤတၢ်လီၤ. ဘၣ်ဆၣ်မၤလၢတၢ်သးခုဧါ, မၤတၢ်ဒီးဘၣ်မနုၤလဲၣ်, အိၣ်ဒီး ပှၤစံး, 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 လၢမတၤတမၤစၢၤအီၤလဲၣ်, ကိးဃာ်ဝဲနီၢ်မၤရံ မုၢ်မုၢ်နီၢ်မၤရံဧၢ, တနံၤညါအံၤ ယ့ၣ်ၡူးကဟဲအိၣ်သကိးပှၤလီၤ. အဃိန့ၣ် အိၣ်စၢၤယၤ, မၤစၢၤယၤ, ဖဲကစၢ်ခရံာ်ဟဲန့ၣ် ဒီးအဝဲဒၣ်မၤဒ်မၤပသ့လီၤ. ဘၣ်ဆၣ်မၤနာ်က့ဘၣ်မနုၤလဲၣ်, အမဲာ်အီၤန့ၣ် ကွၢ်ဝဲဒၣ်လၢနီၢ်မၤရံတခီခီ သးဒိၣ်တၢ်တခီခီနီၤ, ယဆိကမိၣ် ကဆၢကလဲၤဝဲဒၣ်တဘျီဘျီ, အဃိန့ၣ် တနံၤညါအံၤ တဘျီဘျီပဝဲသ့ၣ်တဖၣ်ပမၤတၢ်အိၣ်ဒ်န့ၣ်စ့ၢ် အခီပညီန့ၣ် တဘၣ်မုာ် အခီပညီန့ၣ် တၢ်တခါအံၤ ခံကဆၢဆၢန့ၣ်ဘၣ်, မၤကတၢၢ်ကွံာ် နမုၢ်လၢ်တၢ်လၢပှၤကညီကမၤမုာ်နသး, မၤကတၢၢ်ကွံာ်, တဘၣ်မုၢ်လၢ်လၢပှၤကညီကမၤမုာ်နသးတဂ့ၤ, နဒီပုၢ်ဝဲၢ်နာ်က့ဘၣ်မနုၤလဲၣ်, တဘၣ်မုၢ်လၢ်လၢကမၤမုာ်နသးတဂ့ၤ, မုၢ်ကတၢၢ်တခါန့ၣ် မၤကတၢၢ်ကွံာ် နမုၢ်လၢ်တၢ်လၢဟီၣ်ခိၣ် လၢဟ့ၣ်နၤတၢ်ဂၢၢ်တၢ်ကျၢၤသ့, ခံခါတခါန့ၣ် မၤကတၢၢ်ကွံာ် နမုၢ်လၢ်တၢ်လၢပှၤကညီ လၢကမၤမုာ်နၤန့ၣ် မၤကတၢၢ်ကွံာ်အီၤ, အဂ့ၢ်ဒ်လဲၣ်, အဝဲဒၣ်ဖဲန့ၣ် အသးဘၣ်မနုၤလဲၣ်, အသးတမုာ်, အဘျီယဆိပကတဲဝဲလၢမထံၣ်တထံၣ်ဖိလီၤ, ကလဲၤလၢကစၢ်ခရံာ်အမဲာ်ညါတဲဝဲလဲၣ်, ကစၢ်ဧၢ, ဒ်သိးအီၤညီတနီတမံၤသးတဲအီၤညီအဂ့ၢ်န့ၣ် အံၤဃာ်အမဲာ်ဖိတစဲးမး, ကစၢ်ဧၢ, လၢန့ၣ်နသးကွၢ်တဲမး ယပုၢ်တဂၤန့ၣ်နီၤ, ယဆိကတဲဒၣ်ဒ်န့ၣ်စ့ၢ်, ယကိးအီၤလၢကမၤစၢၤယၤတၢ်လၢနဟဲဘျီပကအီၣ်ဘၣ်တၢ်ခံနကွၢ်, အဝဲတပာ်ဘျီစဲးခံလၢလဲၤဆ့ၣ်နီၤကနၣ်လီၤနတၢ်ကတိၤ, တဲကစၢ်ခရံာ်န့ၣ် တဲအ့ၣ်မး နီၢ်မၤရံဧၢ, တၢ်ပကဲအီၣ်မ့ၤလၢနံၣ်ကနၣ်နၣ်ဒီး မ်ဖဲန့ၣ်ကီးအသ့ၣ်အီၣ်မ့ၤအတီၢ်မ့ၤအတဲတဘၣ်, နကဟဲအီၣ်တၢ်လၢနဟံၣ်ဒီး နဟဲကနၣ်ဒီးလၢပတၢ်စံၣ်တဲၤတဲလီၤ, နဟဲကနၣ်လၢယကတိၤတၢ်ဒီးနၤ လဲၤမၤစၢၤအီၤ ကစၢ်ခရံာ်တဲဧါ ကစၢ်ခရံာ်တဲလဲၣ်, နီၢ်မၤရံဧၢ, နၤန့ၣ် နမၤတၢ်ဝံၤဒီးနပာ်ဖှိၣ်တၢ်မနုၤလဲၣ်, တၢ်ကိၢ်တၢ်ဂီၤလၢတၢ်မနုၤလဲၣ်, ပှၤစိာ်ကွံာ်အီၤသ့. ဆီဖဲကစၢ်ခရံာ်တဲဝဲဒၣ်, နီၢ်မၤသးဧၢ, နီၢ်မၤသးဧၢ, ကဲဖးကွၢ်စီ 41 န့ၣ်တဲ, နီၢ်မၤသးဧၢ, နီၢ်မၤသးဧၢ, ကစၢ်ခရံာ်ကိးအမံၤပှဲၤဘျီလဲၣ် မ့ၢ်ကိးမံၤခံဘျီပလီၢ်နသး, နဲဒၣ်အံၤ နဘၣ်ယိၣ်တၢ် ဒီးနသးကိၢ်တၢ်လၢတၢ်အါမံၤအဃိလီၤ. ဘၣ်ဝဲတဲလၢမနုၤလဲၣ်, မ့ၢ်လၢန့ၣ်တခါမံကဆီတၢ်, လံတခါမၤလီၤဘၣ်စၢ်, မ့ၢ်မ့ၢ်အီၤမံကဆီ အဟးဘၣ်ယိၣ်တၢ်ဘျီ အစ့တနၤန့ၣ်ကဲထီၣ်တၢ်မနုၤလဲၣ်, အိၣ်တၢ်ပာ်ဒံးပာ်ကမၣ်ဖးတရံးလီၤ. ဒီးန့ၣ်တယဲပဝဲသ့ၣ်တဖၣ်စ့ၢ်ကီးတဘျီဘျီ, တၢ်ဒ်န့ၣ်အဃိပစံးတဆါသး, ပသးတပျီၣ်, အအံၤမ့ၢ်တၢ်လၢအမၤန့ၢ်ယၤအသးဒီးပှၤအဃိန့ၣ်, ယသကိးတဂၤ ဖဲပထီၣ်လံာ်စီဆှံကၠိအခါန့ၣ် အဝဲတဲဝဲဒၣ် တၢ်ဂ့ၢ်တခါလၢယပာ်သူၣ်ပာ်သး, တၢ်လၢလံာ်စီဆှံကၠိန့ၣ် နဘၣ်ထီၣ်ဒီပြ့လီၤ, မတဲမန့ၢ်ယၤလီၤ. ဒီးဖဲန့ၣ်အခါပသးတအီၣ်သးတဖးဒံးဒီးဘၣ်မနုၤလဲၣ်, ပဆိကမိၣ်လီၤဒီပြ့န့ၣ်ဘၣ်မနုၤလဲၣ်, ပမ့ၢ်လဲၤထီၣ်န့ၣ် အိၣ်ဒၣ်ပအံၤဘၣ်လီၤ. ဖဲန့ၣ်အခါပသးမးတဆးဒ်န့ၣ် အခံဒ်ဆးထီၣ်မီၤစံကိးနၣ်ရံၣ်တဆးဒံးဘၣ်. စရီန့ၣ် တဘျီတၢ်ကၢၣ်မွဲက့ၤနုာ်သးဒံး, ဖဲန့ၣ်န့ၣ် မးမးယၤယၤ မ့ၢ်တုၤလၢတၢ်ဒိးစဲးဘူးထီၣ်လံန့ၣ်, ပှၤဖးလံာ်တုၤလၢနၣ်ရံၣ် 30, 1 နၣ်ရံၣ် 12 နၣ်ရံၣ်, တဘျီတုၤလၢ 1 နၣ်ရံၣ်, ဘျီန့ၣ် ဂီၤခီဝဲလဲၤထီၣ်ဒီပြ့တကဲလၢၤ. တၢ်လၢပပိာ်ခွါဘီရၢၣ်စမ့ၣ်ဟီပျၢ်န့ၣ် ပပာ်တၢ်ဆ့ကၤအိၣ်တခါ ကတဲာ်အိၣ်ဒၣ်ခွံဖျၢၣ်လီၤ. ပာ်တၢ်ခံလွံၢ်ဖျၢၣ် လွံၢ်ဖျၢၣ် လၢအခၢၣ်သးဖိဆ့မူဆ့နီၤတဖျၢၣ် မ့ၢ်တုၤဝဲဒၣ်လၢ ပှၤလဲၤဒိးစဲး, တၢ်ဒိးစဲးဘူးထီၣ်လံန့ၣ် နလဲၤကွၢ်လၢတၢ်ဘၣ်ကၠိဒီပြ့ပှၤစၢ်လီၤ. ပှၤကိးဂၤဒဲးဂီၤခီန့ၣ် တၢ်ဒွဲလဲသီၣ်န့ၣ် သရၣ်ကၠိကွဲၤစ့န့ၣ် ဘီရၢၣ်န့ၣ်, ပှၤဘၣ်လၢသရၣ်ကၠိကွဲၤစ့ မ့မ့ၢ်ဆ့ကၤတလဲၤစ့ဝဲနီတဘျီ. ဒီးန့ၣ် ပှၤစိာ်ထီၣ်ယၤတဘ့ၣ် ဒီးလဲမ့ၢ်သိး ဒီဒီဒီလၢဂီၤခီ 5 နၣ်ရံၣ် တခီဒီပြ့န့ၣ်, 5 နၣ်ရံၣ် ပှၤဒိ 5 နၣ်ရံၣ်တခီအစးန့ၣ်, ပှၤလဲၤဃ့ၢ်နုာ်လၢ ဆ့ကၤပူၤတနီၤ လဲၤမံလၢကတ့ၢ်ဖီခိၣ်, ကတ့ၢ်ဖီခိၣ်ပှဲၤဝဲသး, တကးဒံးဘၣ်တနီၤနီၤအလီၢ်တအိၣ်လၢၤဘျီ မနုၤလီၤမံလၢကတ့ၢ်ဖျၢၣ်, အိၣ်ဘၢဃာ်ဒၣ်ဒီး ပှၤယၤဒီးမံန့ၣ်အီၤ. အဃိန့ၣ် ပှၤလဲၤထီၣ်ဒီပြ့စၢ်လီၤ. ဖဲန့ၣ်ယသကိးသရၣ်တဂၤန့ၣ်တဲ သးလဲၤထီၣ်ဒီပြ့, သးလဲၤထီၣ်ဒီပြ့ သးလဲၤထီၣ်ဂၤဒ်သးမၤန့ၢ်တၢ်ဂံၢ်တၢ်ဘါကနၣ်လီၤ. ဘၣ်ဆၣ်သးက့ၤလီၤဘျီန့ၣ် သးမဲာ်ချံကလဲၤကွၢ်ဘၣ်လၢဆ့ကၤ, ဘျီဝါတဂီၢ်ဒီး သးမၤတဆါ သးသ့ၣ်ညါမၤဂဲၤထူဘီဒီးသးဒ်သိးသိးလီၤန့ၣ်, အိၣ်ကွၢ်လီၤန့ၣ် တၢ်အၢတခါထီၣ်ရၣ်သးဒီး သးသးက့ၣ်တခါဟဲလီၤဘျီ သးလဲၤမံယၤလၢမတၤလဲၣ်, အိ နီၢ်မၤသးဧၢ နီၢ်မၤသးဧၢ, နၤမ့ၢ်နဘါသးဘါယွၤလီၤ နသးန့ၣ်ဘၣ်မလဲၣ်, တလိၣ်လၢပှၤလၢတလဲၤဘါယွၤသ့ၣ်တဖၣ်အဖီခိၣ်ဘၣ်. အဃိန့ၣ် တယဲပဝဲသ့ၣ်တဖၣ် ခီဖျိလၢတၢ်မလဲၣ်, ပမုၢ်လၢ်လၢပှၤကညီသ့ၣ်တဖၣ် လၢကမၤမုာ်ပှၤ, ဘၣ်ဆၣ်တုၤလၢပတၢ်မုၢ်လၢ်တလၢထီၣ်ပှဲၤထီၣ်လီၤဘၣ်မလဲၣ်, ပသးအ့န့, ပသးတမုာ်ဘၣ်, ပသးဘၣ်တံာ်တာ်အဃိန့ၣ် ကစၢ်ခရံာ်တဲဝဲဒၣ် နီၢ်မၤသးန့ၣ်ဒ်လဲၣ်. ဖဲပကထံၣ်ဘၣ်ဒၣ် လၢတဲဝဲဒၣ်ဒ်လဲၣ်, ဖဲနမၤတၢ်အိၣ်ဒီးသူၣ်ကိၢ်သးဂီၤဘၣ်တကးဒံးဘၣ် အဝဲဒၣ်တဲဒၣ်ဖဲ 42 န့ၣ်တဲဝဲဒ်လဲၣ် အိၣ်တမံၤလီၤ. ဒီးနီၢ်မၤရံဃုထၢလံတၢ်အဂ့ၤတမံၤန့ၣ် လၢပှၤတဟံးထီၣ်ကွံာ်ဘၣ်လၢအီၤနီတဂၤဘၣ်. တနံၤညါအံၤတၢ်လၢနီၢ်မၤသးမၤန့ၣ် ဟါမၢ်ကွံာ်သ့မ့ၢ်တသ့လဲၣ်. သ့, ဘၣ်ဆၣ်မၤကလးမၤကလးလီၤန့ၣ် တမ့ၢ်, ဘၣ်ဆၣ်တၢ်လၢနီၢ်မၤရံန့ၣ် အဝဲတပာ်ဒံးပာ်ကမၣ်မတၤမၤ, ဘါယွၤအိၣ်လၢကစၢ်အမဲာ်ညါ, ဒီးတၢ်လၢအဝဲမၤဝဲခဲအံၤန့ၣ် ပှၤဟံးထီၣ်ကွံာ်လၢအအိၣ်သ့ဧါ. သ့ဘၣ်. အဃိန့ၣ် တၢ်လၢတၢ်အိၣ်ဖှိၣ်တဖု, တၢ်လၢတၢ်ကရၢကရိတဖုန့ၣ် သ့ၣ်ညါပှၤတၢ်လၢ်တဒ်သိးနီတဂၤ, ဘၣ်ဆၣ်တၢ်လၢ်တဒ်သိးန့ၣ်လၢမနုၤအဂီၢ်လဲၣ်, လၢပကမၤသကိးတၢ်အဂီၢ်, တဘၣ်လၢပာ်ဒံးကမၣ်လၢအဝဲတမၤစၢၤနၤတၢ်တဂ့ၤ, တဘၣ်လၢပာ်ဒံးကမၣ်လၢအဝဲမၤတၢ်တဘၣ်အဃိတဂ့ၤ, အဂ့ၢ်ဒ်လဲၣ်, ပှၤကညီတဂၤတဂၤမၤတၢ် နမၤပိာ်န့ၢ်အခံတဘၣ်ဘၣ်, အဃိန့ၣ်ဘၣ်အိၣ်ဒီးဘၣ်မၤသကိးတၢ် လၢတၢ်သးတဖျၢၣ်အဃိန့ၣ် တဘၣ်သးတံာ်တာ် လၢတနံၤညါအံၤ ပှၤလၢနမုၢ်လၢ်အီၤသ့ၣ်တဖၣ် တမၤမုာ်နသးအဃိန့ၣ် တၢ်သ့ၣ်တဖၣ်အံၤမၤကတၢၢ်ကွံာ်, မ့မ့ၢ်တခီတၢ်မနုၤလဲၣ်, အိၣ်ဒၣ်ဒ်သိးနီၢ်မၤရံ လၢကစၢ်ယွၤမဲာ်ညါ အဝဲစံးဆါသးလီၤ မ့ၢ်တအိၣ်ဘၣ်မ့ၢ်နၤတမ့ၢ် ကဘၣ်နီတမံၤဘၣ်မလဲၣ်. အဝဲဒၣ်အသးမုာ်ဝဲဒၣ်န့ၣ်လီၤ. အဃိန့ၣ် သးကွၢ်လံာ်စီဆှံတတီၤ ရိမ့ၤအဆၢဒိၣ် 3 အဆၢဖိ 23 န့ၣ် ပဝဲသ့ၣ်တဖၣ်ပရူးဘၣ်ကွၢ်န့ၣ်လီၤကွၢ်, တဲဒၣ်မလဲၣ် လၢယမ့ၢ်စးသုသုမၤဘၣ်လဲၣ်. ရိမ့ၤ 3 အဆၢဖိ 23 န့ၣ် မၤတၢ်ဒဲးဘး ပှၤလၢပှဲၤအိၣ်ဧါ, တအိၣ်နီတဂၤဘၣ်. အဃိန့ၣ် တနံၤအံၤလံာ်စီဆှံပူၤန့ၣ် ဟ့ၣ် သုကနၣ်သုသးမံဒိၣ်န့ၣ်ကဒိၣ်ထဲလဲၣ်. တၢ်မၤလၢကနကနၣ်နသးမံဒိၣ်န့ၣ် နကနၣ်ကဒိၣ်ထဲလဲၣ်. အသးဒုးဒိၣ်ပူၤခီယဲန့ၣ်က့သးဒိၣ်လီၤန့ၣ်, အသးဒိၣ်ပူၤ ကဲ ပကဖးကွၢ် 1 ယိၤဟၣ်အဆၢဒိၣ် 3 အဆၢဖိ 19 တုၤလၢ 20, 1 ယိၤဟၣ်အဆၢဖးဒိၣ် 3 အဆၢဖိ 19 တုၤလၢ 20 န့ၣ် ဖဲတဲဝဲဒၣ်လဲၣ်. 1 ယိၤဟၣ်အဆၢဒိၣ် 3 အဆၢဖိ 19 တုၤလၢ 20 တဲဝဲလဲၣ်. ဒီးလၢတၢ်အံၤအဃိ ပသ့ၣ်ညါလၢပဘၣ်ဃးဒီးတၢ်မ့ၢ်တၢ်တီ, ဒီးပကပာ်မံပာ်ကျၢၤပသးလၢအမဲာ်ညါလီၤ. အဂ့ၢ်ဒ်အံၤ, ပသးမ့ၢ်ပာ်တၢ်ကမၣ်လၢပလိၤဒီး, ယွၤဒိၣ်န့ၢ်ပသး, ဒီးသ့ၣ်ညါတၢ်ခဲလၢာ်လီၤ. နပာ်ဒံးပာ်ကမၣ်ဒီး ပှၤဂၤဒီးတဲ နပာ်ဒံးပာ်ကမၣ်လီၤ နသးဒီးဘၣ်မလဲၣ်. လံာ်စီဆှံသပှီကးဝဲဧါ, တကးဘၣ်တဲဒၣ်, စံၣ်ညီၣ်တၢ်လၢနသးဒိၣ်တၢ်တဖျၢၣ်အံၤအဃိတဂ့ၤ, အဂ့ၢ်ဒ်အံၤ ပှၤဒိၣ်န့ၢ်နသးန့ၣ် အိၣ်ဒံးတဂၤဒံးမတၤလဲၣ်. ကစၢ်ယွၤအဃိန့ၣ် တနံၤအံၤဖဲနသးဒိၣ်န့ၣ် အအံၤတမ့ၢ်တၢ်အဒိၣ်ကတၢၢ်ဒံးဘၣ်, တၢ်အဒိၣ်န့ၢ်အီၤအိၣ်ဒံးတဂၤဒံးမတၤလဲၣ်. ကစၢ်ယွၤန့ၣ်သ့ၣ်ညါအီၤန့ၣ်တက့ၢ်. ကဲတၢ်ဂ့ၢ်သၢခါတခါ, တနံၤညါအံၤန့ၣ်, ဒ်သိးပကစးထီၣ်တၢ်နာ်ကစၢ်ယွၤအါထီၣ်န့ၣ် မုၢ်လၢ်တၢ်လၢယွၤ, ထါစံးထီၣ်ပတြၢၤ ယၡါယၤအဆၢဒိၣ် 40, အတခါန့ၣ်ပရူးဘၣ်ကိးဂၤဒဲး အဆၢဖိ 30, 31, တဲဒၣ်ဒ်လဲၣ်. ယၡါယၤအဆၢဖးဒိၣ် 40, အဆၢဖိ 30, 31 တဲလဲၣ်, ဒီးပှၤဖိသၣ်ခွါန့ၣ် ကလီၤဘှါ, ဒီးတၢ်ကဘှံးအသး, ဒီးပှၤဃုထၢဖိန့ၣ် အဂံၢ်ဘါကစၢ်လီၤ, ကစၢ်လီၤဝဲလီၤ. မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ပှၤလၢအမုၢ်လၢ်တၢ်လၢယွၤန့ၣ် ကဆူၣ်ထီၣ်လီၤ. ကယူၢ်ထီၣ်ဒ်ဆ့ဒ်လံာ်ယိၤတြၤဧိၤအသိး, ဒီးကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်, ဒီးကလဲၤဝဲဒီးတလီၤဘှံးလီၤတီၤဘၣ်လီၤ. ကလီၤဝါတၢ်ကတိၤဖိတခါ, You can't live on hope. နတမူလၢတၢ်မုၢ်လၢ်အဃိဘၣ်. But you can't live without it. တၢ်မုၢ်လၢ်တအိၣ်စ့ၢ်ကီး နမူတသ့ဘၣ်. စီၤခီဖျိတဲဒၣ်မလဲၣ်, နမူလၢ, နတအိၣ်မူနဲလၢတၢ်မုၢ်လၢ်ဘၣ်. ဘၣ်ဆၣ်အဝဲတအိၣ်စ့ၢ်ကီးတသ့ဘၣ်. အခီပညီန့ၣ် တနံၤအံၤပှၤကညီန့ၣ် ဘၣ်မုၢ်လၢ်တၢ်လၢကစၢ်ယွၤ, အဂ့ၢ်ဒ်လဲၣ်, ပဝဲသ့ၣ်တဖၣ် ပမ့ၢ်တမုၢ်လၢ်တၢ်, တၢ်မုၢ်လၢ်မ့ၢ်တအိၣ်, ပဝဲသ့ၣ်တဖၣ်ပမူတသ့ဘၣ်. အဃိန့ၣ် တနံၤအံၤဖဲပကကွၢ်ဝဲဒၣ် ပကကွၢ်ဝဲဒၣ်ဖဲလံာ်စီဆှံပူၤန့ၣ်, မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ်, မ့မ့ၢ်ပှၤလၢအမုၢ်လၢ်တၢ်လၢယွၤ, စီၤတနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, ကစၢ်ယွၤအကလုၢ်ကထါဘၣ်အသးလၢပကမုၢ်လၢ်တၢ်လၢကစၢ်ယွၤ, ဘၣ်မနုၤအဃိဘၣ်မုၢ်လၢ်တၢ်လၢကစၢ်ယွၤလဲၣ်န့ၣ် တနံၤညါအံၤကွၢ်, ဖဲဝံယၡါယၤအဆၢဖးဒိၣ် 28 တဲဝဲဒၣ်ဒ်လဲၣ်. ဝံယၡါယၤ 40 အဆၢဖိ 28 န့ၣ်တဲလဲၣ်, 28, 29 န့ၣ်တဲလဲၣ်, နတသ့ၣ်ညါဘၣ်ဧါ, နတနၢ်ဟူဘၣ်ဧါ, ယွၤမ့ၢ်ကစၢ်အထူအယိာ်, တၢ်တ့လီၤဟီၣ်ခိၣ်အကတၢၢ်တဖၣ်န့ၣ် တလီၤဘှါဘၣ်. ဘၣ်မနုၤအဃိပဘၣ်မုၢ်လၢ်တၢ်လၢအီၤလဲၣ်. အဝဲလီၤဘှါသ့ဧါ, ဟဲတလီၤဘှါဘၣ်ဝံၤဒီးတၢ်မနုၤလဲၣ်, ဒီးတၢ်တဘှံးဘၣ်အသးဘၣ်, အသူၣ်ဆးအသးဆးန့ၣ် ပှၤဃုတဘၣ်ဘၣ်. 29 န့ၣ်တဲလဲၣ်, ပှၤလၢအလီၤဘှါန့ၣ် ယွၤဟ့ၣ်ဝဲလၢအဂံၢ်အဘါလီၤ. ဒီးပှၤလၢအဂံၢ်ဘါတအိၣ်ဘၣ်န့ၣ် ဒုးဆူၣ်ထီၣ်ဝဲအဂံၢ်အဘါလီၤ. အဃိဖဲပကထံၣ်ဘၣ်တၢ်ဒိလီၤဝဲဒၣ် လၢတၢ်မနုၤလဲၣ် ကယူၢ်ထီၣ်အဒံးဆ့ၣ် ဒ်တၢ်မနုၤလဲၣ် နၢ်ပံစိ တဲဝဲဒ်န့ၣ် အထိၣ်ပှံၤဖိဧါ, တတဲမးတဲလဲၣ်, ဒ်လံာ်ဧိၤတရၣ်, စီၤဖဲပကထံၣ်ဘၣ်တၢ်လီၤဆီတခါ, တၢ်လၢပအိၣ်ဝဲဒၣ်ဟီၣ်ခိၣ်တဘ့ၣ်အံၤန့ၣ် အခဲအံၤတၢ်လၢပယီၢ်ဃာ်န့ၣ် ပှၤကိးဝဲဒၣ်လၢ ဟီၣ်ခိၣ်အကျိၤ, မြေကြော ဒီးပပလၢ်န့ၣ် အိၣ်ဝဲဒၣ်ဒီးထံအကျိၤ, ဒီးပမ့ၢ်ကွၢ်ဝဲဒၣ်လၢပဖီခိၣ်န့ၣ် အိၣ်ဒီးတၢ်မနုၤလဲၣ်, လ့ၣ်ကလံၤအကျိၤ. အဃိနမ့ၢ်ဒိးကဘီယူၤန့ၣ် ပှၤလၢအဒိးဘူးကဘီယူၤသ့ၣ်ညါလီၤ. နဒိးဒိးဒိးကဘီယူၤဘျီန့ၣ် ကဘီယူၤန့ၣ် လီၤတထူၣ်ကနၣ် နဆိကဘီယူၤလီၤတဲာ်အံၤ, ဘျီနသုကန့ၣ်ဘၣ်မနုၤတဲ အကလံၤကျိၤတလိၤအဃိ, ဆိတၢ်ခဲလၢာ်န့ၣ် လဲၤလၢတၢ်မနုၤလဲၣ်, အကျိၤဒၣ်အတၢ်လီၤ. ချံနာ်က့ဘၣ်မနုၤလဲၣ်, လဲၤလၢထံအကျိၤလီၤ. ပဝဲပအိၣ်လၢဟီၣ်ခိၣ်စ့ၢ်ကီး ပဘၣ်လဲၤတၢ်ဒ် ကစၢ်ယွၤနဲၣ်ပှၤအကျဲအသိး မ့ၢ်ပကျဲတလံာ်သ့ ဆိမူခိၣ်စ့ၢ်ကီး ကလံၤစ့ၢ်ကီးဘၣ်လဲၤလၢအကျိၤလီၤ. အဃိန့ၣ် မ့ၢ်အိၣ်တဘျီသုထံၣ်လ့ၣ်ဆ့ၣ်နမီကဲထီၣ်ဘၣ်. တၢ်လၢမူခိၣ်န့ၣ် ဟီၣ်ခိၣ် ကလံၤလၢအူလၢမူခိၣ်လၢပထံၣ်တၢ်အၢၣ်ဖျီတၢ်ဖျီန့ၣ် အဝဲဒၣ်န့ၣ် အဆှါကတၢၢ်န့ၣ် ဃ့ၢ်ဝဲဒၣ် တမံၤလၢ်န့ၣ် 130 မး, မိုင် 130 ဝဲ အဝဲအခီၣ်မ့ၢ်တလံာ်န့ၣ် ကဲထီၣ်လ့ၣ်ဆ့ၣ်နမီလီၤပျံၤလီၤဖုးဒိၣ်မး. အဃိန့ၣ် အဝဲချ့ဒီးချ့ဆူၣ်ဒီးဆူၣ်, ဘၣ်ဆၣ်ပကထံၣ်ဘၣ်ဝဲဒၣ် ကလံၤမုၢ်မ့ၢ်လီၤန့ၣ် ထိၣ်အဂၤဒ်ဃ့ၢ်အိၣ်ခူသူၣ်ခဲလၢာ် ဘၣ်ဆၣ်ထိၣ်ဝဲဒၣ်တကလုာ်လၢပသ့ၣ်ညါလၢအမ့ၢ်မနုၤလဲၣ်, လံာ်ကြီကြာ်. အဝဲသ့ၣ်တဖၣ်အိၣ်လၢကလံၤအဖီလာ်မ့ၢ်ကလံၤအဖီခိၣ်လဲၣ်. ကလံၤအဖီခိၣ်မဲာ်ညါန့ၣ် အဝဲသ့ၣ်ဃ့ၢ်ဝဲဒၣ်တနၣ်ရံၣ်မ့မ့ၢ် မိုင် 80 န့ၣ်, ခီဖျိလၢအဝဲသ့ၣ်တလးကီးတဆ့လီၤ တလးလီၤဝဲဒၣ် ဒ်ဆ့လၢကလံၤအဖီခိၣ်ဘျီန့ၣ် ယူၤချ့န့ၢ်ဒံးကလံၤန့ၣ်လီၤ. အဃိန့ၣ် တနံၤအံၤတၢ်ကီတၢ်ခဲလၢဟီၣ်ခိၣ်န့ၣ် ပှၤဒိလီၤလၢကလံၤဒီးလပီတမ့ၢ်ဧါ. တမ့ၢ်, သးသမူတၢ်ကွၢ်ဆၢၣ်မဲာ်န့ၣ် ပှၤတဒိလီၤလၢကလံၤဒီးလပီဧါ. ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ် လဲၤဒီးကလံၤဒီးလပီလီၤတမ့ၢ်. ဒီးတနံၤညါအံၤစ့ၢ်ကီး ကလံၤဒီးလပီအံၤအဖီခိၣ်န့ၣ် ပကထံၣ်ဘၣ်ဒၣ်စီၤပ့းတရူး အဝဲဒၣ်ထံၣ်ဝဲဒၣ်ကစၢ်ခရံာ်ဟးလၢထံဖံးခိၣ်တမ့ၢ်. တၢ်လၢကစၢ်ခရံာ်န့ၣ် ဟးလၢထံအဖံးလာ်တဘျီဘျီ, ပှၤဟးလၢထံဖံးလာ်အိၣ်လၢယၤဂၤဟီ, ပှၤလၢထံအဖီခိၣ်န့ၣ်မတၤလဲၣ်. အဃိတၢ်ကီတၢ်ခဲလၢအပျဲၢ်အဘီၣ်သ့ၣ်တဖၣ်အပျံၤအဖီခိၣ်န့ၣ် မတၤဟးလဲၣ်. မတၤဟးသ့ဂ့ၤဒ်လဲၣ်. စီၤပ့းတရူးသးကဆံးလီၤ အပျဲၢ်အဘီၣ်သ့ၣ်တဖၣ်တတဲအီၤ, စီၤပ့းတရူးနလဲၤမၤမနုၤလဲၣ် တၢ်ကစၢ်ခရံာ်ကဟဲလၢအနိၣ်တၢ်တသ့ဧါ. ဘၣ်ဆၣ်ကစၢ်ခရံာ် ဖဲစီၤပ့းတရူးတဲ ယကလဲၤဆူနိၣ်န့ၣ် အဝဲဟ့ၣ်ဝဲတၢ်တၢ်ပျဲဟဲ, ဒီးလၢဟဲတဘီလီၤန့ၣ် စီၤပ့းတရူးဟးလၢထံဖီခိၣ်ဒ်သိးတသ့, ဘၣ်ဆၣ်အမဲာ်ဒ်ကဘၣ်ကွၢ်ဖဲလဲၣ်, ကဘၣ်ကွၢ်ကစၢ်ခရံာ်လီၤ. အဃိတနံၤညါအံၤန့ၣ် ထိၣ်တကလုာ်အံၤစ့ၢ်ကီး အဝဲသ့ၣ်သ့ၣ်ညါဒၣ် ကလံၤတခါအံၤမ့ၢ်အူန့ၣ် အဝဲသ့ၣ်တလးလီၤဒံးလီၤ တလိၣ်လၢဝၤဒံးလၢၤဘၣ်မလဲၣ်. အဝဲသ့ၣ်လဲၤဝဲချ့န့ၢ်ဒံးအဂၤလီၤ. အဂ့ၢ်ဒ်လဲၣ်, မ့ၢ်တၢ်တခါလၢ ကစၢ်ယွၤအကလုၢ်ကထါလၢဒိလီၤဝဲဒၣ်လၢတၢ်မနုၤလဲၣ်, ကယူာ်ထီၣ်ဒ်စ့, တဲဒၣ်ကဝၤဒ်စ့ မ့ၢ်ကယူာ်ထီၣ်ဒ်စ့လဲၣ်. ယူာ်လီၤလ့ၣ်ဟူးစံ, တနံၤညါအံၤပဝဲသ့ၣ်တဖၣ် ကစၢ်ယွၤဘၣ်သး မ့မ့ၢ်ဒ်ထိၣ်အဂၤဒ်န့ၣ် ကလံၤမုၢ်မ့ၢ်ဃ့ၢ်အိၣ်ခူသူၣ်လီၤ. ဘၣ်ဆၣ်မ့မ့ၢ် လံာ်ကြီကြာ်သ့ၣ်တဖၣ်ဘၣ်မနုၤလဲၣ်, ကလံၤမုၢ်မ့ၢ်ဟဲလီၤဘၣ်မနုၤလဲၣ်, အဝဲသ့ၣ်အိၣ်လၢကလံၤမုၢ်အဖီခိၣ်သ့ဝဲဒၣ်လီၤ. တနံၤအံၤပဝဲစ့ၢ်ကီး ပအိၣ်လၢကလံၤမုၢ်ဖီခိၣ်သ့, ခီဖျိလၢပမဲာ်ကွၢ်တၢ်လၢတၢ်မနုၤလဲၣ်, ကစၢ်ယွၤလၢအမ့ၢ်တၢ်ဂံၢ်တၢ်ဘါကစၢ်အံၤ သ့ဝဲဒၣ်လီၤ. အဃိန့ၣ်တနံၤအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်ဂံၢ်တၢ်ဘါ လၢအမ့ၢ်ဒၣ်ပကစၢ်အံၤန့ၣ် မ့ၢ်ဝဲဒၣ် ဒ်န့ၣ်ကၢ်ဖီ, အဝဲဒၣ်မုၢ်ဟဲထီၣ်ဒီးလူၤကွၢ်တၢ်မနုၤလဲၣ်, ကွၢ်လီၤမုၢ်လီၤ. အဃိတနံၤအံၤပဝဲပမဲာ်ချံန့ၣ် ပဘၣ် focus ဒၣ်တၢ်မနုၤလဲၣ်, ကစၢ်ယွၤ. အဃိန့ၣ် မဟါကယတဲတဘျီလံ, ဖဲစီၤမိၤၡ့တဲ ကစၢ်ယွၤဧၢ, နမ့ၢ်တလဲၤတၢ်ဒီးပှၤဒ်ဘၣ်မနုၤလဲၣ်, ပတလဲၤဘၣ်, ဒုးထံၣ်ပှၤနလၤနကပီၤန့ၣ် ဖဲန့ၣ် စီၤမိၤၡ့တဲ ယကလါအပီကလဲၤတၢ်ဒီးနၤလီၤ. ကဲ, ပမၤလၢပသးပ့ၤနီၣ်လိၤလိၤအဃိသတးန့ၣ် ခံမိၤၡ့အဆၢဖးဒိၣ် 33, ကွၢ်, ဖဲအဆၢဖိ 23 န့ၣ် ခံမိၤၡ့အဆၢဖးဒိၣ် 33 အဆၢဖိ 23 န့ၣ် သိၣ်လိပှၤဒ်လဲၣ်. ဒီးနကထံၣ်, ဒီးယကဟံးထီၣ်ယစု, ဒီးနကထံၣ်ဘၣ်ယချၢဃံလီၤ. မ့မ့ၢ်ယမဲာ်တဘၣ်အိၣ်ဖျါဘၣ်ဘၣ်. စီၤမိၤၡ့ဖဲဃ့ဝဲဒၣ် ကထံၣ်ဝဲဒၣ်ကစၢ်ယွၤအလၤကပီၤန့ၣ် ကစၢ်ယွၤဃၣ်တရံးဃီအသးဘျီန့ၣ် ကစၢ်တဲနကဘၣ်ထံၣ်မလဲၣ်, နကဘၣ်ထံၣ်တၢ်မလဲၣ်. ယချၢဃံစိၤဒီး ပဝဲသ့ၣ်တဖၣ်ဘၣ်ပိာ်မတၤခံလဲၣ်. ကစၢ်ယွၤအခံ တၢ်လၢချၢဃံန့ၣ် နဘၣ်ပိာ်အခံ အခီ နကဘၣ်ထံၣ်ဝဲဒၣ် ယဆှၢနၤဒီးနကဘၣ်လဲၤလၢယလီၢ်ခံလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ဟီၣ်ခိၣ်ဒုး တၢ်ကီတၢ်ခဲကအိၣ်, တၢ်ကွၢ်ဆၢၣ်မဲာ်သ့ၣ်တဖၣ်ကဟဲ, ဒီးမုၢ်ဂၤတဲအသိး ဟီၣ်ခိၣ်ဒုးအိၣ်ဝဲဒၣ်ယဲၢ်ခါ လၢခံတခါကဟဲဝဲဒၣ် လၢတချုးဒံကွံာ်ဖျိးကွံာ်န့ၣ် တနံၤအံၤကစၢ်အတၢ်အဲၣ်လီၤဒုး တဆီတလဲဘၣ်အဃိန့ၣ် တနံၤအံၤပဝဲသ့ၣ်တဖၣ် ပကဘၣ်ကွၢ်ဒၣ် ကစၢ်ယွၤ လၢအဆှၢပှၤလၢပမဲာ်ညါန့ၣ်လီၤ. ကဲ ပကကွၢ်တၢ်ဂ့ၢ်လွံၢ်ခါတခါ, လံာ်စီဆှံ လူၤကၣ်အဆၢဖးဒိၣ် 12 အဆၢဖိ 22 တုၤလၢ 23, တၢ်ဖးကွၢ်လံာ်စီဆှံတတၢၢ်အံၤ တဲဝဲဒၣ်ဒ်လဲၣ်. လူၤကၣ်အဆၢဖးဒိၣ် 12, ပမ့ၢ်ထံၣ်ပဖး, လူၤကၣ် 12, အဝဲကသိၣ်လိပှၤတၢ်မနုၤလဲၣ်, 22 တုၤလၢ 23 န့ၣ် တဲဝဲတၢ်မနုၤလဲၣ်. အပျဲၢ်အဘီၣ်လၢတၢ်အံၤအဃိ, ယစံးဘၣ်သု, ဘၣ်ယိၣ်တၢ်လၢသုသးအဂီၢ်, လၢသုကအီၣ်တၢ်ဒ်လဲၣ်ဒ်လဲၣ်အဂ့ၢ်တဂ့ၤ, ဒီးလၢသုနီၢ်ခိအဂီၢ်, လၢသုကကူတၢ်သိးတၢ်ဒ်လဲၣ်ဒ်လဲၣ်အဂ့ၢ်တဂ့ၤ. သးန့ၣ်ဂ့ၤန့ၢ်တၢ်အီၣ်တၢ်အီတက့ၢ်လီၤ. သးန့ၣ်ဂ့ၤန့ၢ်တၢ်အီၣ်တၢ်အီတက့ၢ်လီၤ. တၢ်အရေးကြီးကတၢၢ်လၢတနံၤအံၤန့ၣ် မ့ၢ်ဝဲဒၣ် နီၢ်သးလၢပကဘၣ်ပာ်သူၣ်ပာ်သးအဃိန့ၣ် ပတဲဒၣ် moral war န့ၣ်လီၤပှီၢ်, moral war လီၤပှီၢ်အဃိသတးမနုၤလဲၣ်, တၢ်ဒုးတၢ်ယၤအိၣ်ဒီး moral war န့ၣ်လီၤပှီၢ်အဃိ တနံၤအံၤတၢ်သးက့ၣ်သးကါသ့ၣ်တဖၣ်အါထီၣ်ဆၢကတီၢ်န့ၣ် တနံၤအံၤကတီၢ်က့ၤနသးတက့ၢ်. လံာ်စီဆှံတဲဝဲဒၣ် ဖဲတၢ်စံးထီၣ်ပတြၢၤအပူၤ ကတိၤဒိအဆၢဒိၣ် 23 တဲလဲၣ်, ယဖိဧၢ, ဟ့ၣ်ယၤလၢနသး. အဃိကစၢ်ယွၤဃ့ပှၤတၢ်မနုၤလဲၣ် တနံၤအံၤ, ဃ့ပှၤလၢပသးန့ၣ်လီၤ. အဃိန့ၣ် တနံၤအံၤပာ်သူၣ်ပာ်သးက့ၤနသး, နဟ့ၣ်လၢမတၤအဂီၢ်လဲၣ်. ကစၢ်ယွၤဒ်တဲဝဲဒၣ် ဟ့ၣ်ယၤလၢနသးတက့ၢ်. အဃိတနံၤအံၤ တၢ်အီၣ်လၢပဆၢအီၣ်, တၢ်ကူတၢ်သိးလၢပကူပသိးအဂီၢ်န့ၣ် ကစၢ်အကလုၢ်ကထါတဲဒၣ်တၢ်မနုၤလဲၣ်, တဘၣ်ကိၢ်တဂ့ၤ. အဂ့ၢ်ဒ်လဲၣ်, သုကဘၣ်ကိၢ်လၢနီၢ်သးလၢအရ့ဒိၣ်န့ၢ်ဝဲဒၣ် နီၢ်ခိယဲအဂီၢ်န့ၣ်လီၤ. အဃိန့ၣ် မ့ၢ်တၢ်တခါလၢပဘၣ်ပာ်သူၣ်ပာ်သးလၢကစၢ်ယွၤအကလုၢ်ကထါအံၤန့ၣ်လီၤ. အမ့ၢ်တၢ်တခါလၢဘၣ်ပာ်သူၣ်ပာ်သးက့ၤအီၤ. တနံၤအံၤ ပကျဲးစၢးအါဒၣ်လီၤထဲလၢနီၢ်ခိ, ဒီးတၢ်လၢတဂၢၢ်တကျၢၤသ့ၣ်တဖၣ်အဂီၢ်အခါန့ၣ် လံာ်စီဆှံသိၣ်လိက့ၤပှၤ, ဒ်သိးပကဒိၣ်ထီၣ်လၢတၢ်စးထီၣ်တၢ်နာ်လၢကစၢ်ယွၤအဂီၢ်အါထီၣ်န့ၣ်, တနံၤအံၤအိၣ်မူက့ၤလၢနီၢ်သးအဂီၢ်တက့ၢ်. အဃိန့ၣ် မ့ၢ်တၢ်တခါလၢဘၣ်ပာ်သူၣ်ပာ်သးအီၤသပှၢ်ပှၢ် လၢပဝဲသ့ၣ်တဖၣ်အဂီၢ်န့ၣ်လီၤ. ကဲ, လၢခံကတၢၢ်တခါ လၢခံကတၢၢ်တခါ လၢတနံၤအံၤပကအါထီၣ်, ဒီးပကလၢထီၣ်ပှဲၤထီၣ်လၢတၢ်နာ်ကစၢ်ယွၤအဂီၢ်န့ၣ် လံာ်စီဆှံတဆၢအံၤလီၤ. ထါစံးထီၣ်ပတြၢၤ 34 ဒီးကတၢၢ်လီၤ. ထါစံးထီၣ်ပတြၢၤ 34 အဆၢဖိ 4 သိၣ်လိပှၤသ့ၣ်တဖၣ်ဒ်လဲၣ်. ထါစံးထီၣ်ပတြၢၤ 34 အဆၢဖိ 4 တဲလဲၣ်. 34 အဆၢဖိ 4, ယဃုယွၤ, ဒီးအဝဲဒၣ်စံးဆၢယၤ, ဒီးမၤပူၤမၤဖျဲးယၤလၢကယဲၢ်ယတၢ်ဘၣ်ယိၣ်ခဲလၢာ်အပူၤလီၤ. တၢ်ဘၣ်ယိၣ်ဘၣ်ဘီခဲလၢာ်အပူၤ ပှၤလၢအမၤစၢၤပှၤသ့ဒီးစံးဆၢပှၤန့ၣ် မ့ၢ်ဒၣ်ကစၢ်ယွၤန့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပာ်သူၣ်ပာ်သးက့ၤ လၢပအိၣ်လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်န့ၣ် လံာ်စီဆှံတဲယွၤ ဃုယွၤတက့ၢ်, ဃုယွၤတက့ၢ်, သုကမူလီၤ. တနံၤညါအံၤ တၢ်မူအိၣ်ဒၣ်ဒီးမတၤလဲၣ်? ကစၢ်ယွၤ. မဟါကတနွံဒီး ယသိၣ်လိဒံးတဲဘၣ် 1 ယိၤဟၣ်အဆၢဒိၣ်ထဲလဲၣ်. ပှၤလၢအမၤန့ၢ်ခရံာ်န့ၣ် မၤန့ၢ်တၢ်မူလံ. အဃိတနံၤညါအံၤ ပဝဲသ့ၣ်တဖၣ်ဒ်ပမၤန့ၢ်ခရံာ်လံ, ဘၣ်ဆၣ်တနံၤညါအံၤ ဘၣ်ပာ်သူၣ်ပာ်သးက့ၤ လၢပကမူခီဖျိ လၢတနံၤညါအံၤ ပကသ့ၣ်ညါကစၢ်ယွၤလၢ အမၤဟါမၢ်ကွံာ်ပတၢ်ကိၢ်တၢ်ဂီၤ တၢ်ကီတၢ်ခဲသ့ၣ်တဖၣ်အံၤအဂီၢ်န့ၣ် တနံၤညါအံၤလိၣ်ဝဲဒၣ် ပကအးလီၤပသးလၢအစုပူၤလီၤ. အဃိန့ၣ် ပမ့ၢ်ကွၢ်ဒၣ် နၢ်ဟူးအဆၢဖးဒိၣ် 1 အဆၢဖိ 7 န့ၣ် သုရူးဘၣ်ကိးဂၤဒဲးလီၤမ့ၢ်ဘၣ်. တဲဒၣ်ဒ်လဲၣ်, ယွၤမ့ၢ်တၢ်ဂ့ၤလီၤ မ့ၢ်ဘၣ်, ဒီးကတၢၢ်လၢ် မ့ၢ်ဝဲ တအိၣ်တၢ်အိၣ်လၢ ပှၤလၢအသန့ၤသးလၢအီၤလီၤ. ကဲ, ပကကွၢ်ကဒီး ဖဲနၢ်ဟူးပူၤန့ၣ် ဖဲလံာ်စီဆှံန့ၣ် သိၣ်လိပဝဲသ့ၣ်တဖၣ် လၢပကဟံးန့ၢ်ဝဲဒၣ်တၢ်မၤလိဒ်လဲၣ်အဃိန့ၣ် ပကကွၢ်သကိး ဖဲလံာ်နၢ်ဟူး အဆၢဒိၣ် 1 အဆၢဖိ 7 န့ၣ် အဝဲဒၣ် သိၣ်လိပှၤလီၤတံၢ်လီၤဆဲး လၢကစၢ်အကလုၢ်ကထါအံၤလီၤ. ယွၤန့ၣ်ဂ့ၤဝဲလီၤ. ဆိလီၤန့ၣ် တနံၤညါအံၤတၢ်အိၣ်သးဂ့ၤဧါ. နာ်က့ကစၢ်ယွၤန့ၣ် ဂ့ၤ, ဂ့ၤလၢမနုၤအဃိလဲၣ်. ပတဲယွၤဂ့ၤဆိ, ဂ့ၤလၢမနုၤအဃိလဲၣ်. တနံၤညါအံၤ ဘၣ်မနုၤအဃိကစၢ်ယွၤဂ့ၤလဲၣ်. စီၤဒၤဝံးအီၤဒီးတဲဝဲဒ်လဲၣ်. အဝဲန့ၣ် မ့ၢ်ဝဲဒၣ်ကစၢ်ယွၤတဂၤ လၢအအံးထီၣ်ယၤဆူပှၤကွၢ်သိအလီၢ်ဆူတၢ်မနုၤလဲၣ်, လၢစီၤပၤအလီၢ်. ဒီးတကးဒံးဘၣ် တၢ်လၢယွၤန့ၣ်ဂ့ၤဝဲန့ၣ် ဖဲန့ၣ်တဲဝဲဒၣ် ဒ်ကစၢၢ်ကလိအိၣ်ဝးတရံး ယရူၤၡလ့ၣ်အသိးန့ၣ် ယွၤအဘျုးအိၣ်ဝးတရံးပှၤလီၤ. အဃိန့ၣ်တနံၤအံၤ တၢ်လၢကစၢ်ယွၤလၢအဂ့ၤဝဲတဂၤအံၤန့ၣ် ပမ့ၢ်တဲအဂ့ၤ, ပမ့ၢ်တဲအဂ့ၤ, ကကဲထီၣ်ဂၤမျိုးဂၤမျိုး ကဟဲထီၣ်ဂၤမျိုးဂၤမျိုးလီၤန့ၣ် တနံၤအံၤပကမၤလိဒ်နၢ်ဟူတပူၤတဲလဲၣ်, မ့ၢ်တအိၣ်တၢ်အိၣ်, ကဲတအိၣ်တၢ်အိၣ်န့ၣ် ပမ့ၢ်ကွၢ်တၢ်လၢပယီၤကျိာ်ဒ်ကွဲးလၢ ရဲတိုက် တမ့ၢ်မင်းသား, ပမ့ၢ်ကွၢ်လၢကလီၤဝါကျိာ်ဒ်ကွဲးဒၣ်လၢ refuge ဆိုတော့ မ့ၢ်ဒၣ်တၢ်အိၣ်ကဒုအလီၢ်, မ့ၢ်ဒၣ်တၢ်ဒီတဒၢအလီၢ်, မ့ၢ်ဝဲဒၣ်တၢ်သန့ၤအလီၢ်. အဃိကစၢ်ယွၤန့ၣ် ဂ့ၤဝဲဒၣ် လၢကူဆၢကူကတီၢ်ဒဲးန့ၣ်လီၤ. လၢတၢ်ဒ်လဲၣ်ဆၢကတီၢ်လဲၣ်, တၢ်ကိၢ်တၢ်ဂီၤမုၢ်တနံၤလီၤ. အဃိတနံၤအံၤန့ၣ် ပဝဲသ့ၣ်တဖၣ် ကစၢ်ယွၤဂ့ၤဝဲဒၣ် လၢတၢ်ကိၢ်တၢ်ဂီၤအမုၢ်တနံၤ အဲၣ်ဒိးတဲဝဲဒၣ်တၢ်မနုၤလဲၣ်, ဖဲနဘၣ်တၢ်ကိၢ်တၢ်ဂီၤလံ, ပှၤကညီမၤစၢၤနၤတသ့လၢၤဘၣ်. ဖဲနစုကတၢၢ်ခီၣ်ကတၢၢ်လံဒၣ်လဲာ်န့ၣ် ကစၢ်ယွၤန့ၣ် အဝဲဒၣ် မ့ၢ်ကစၢ်ယွၤလၢတၢ်မနုၤလဲၣ်, နသန့ၤနသးလၢအီၤ သ့ဝဲဒၣ်ထီဘိန့ၣ်လီၤ. အဃိန့ၣ် တနံၤညါအံၤန့ၣ် တၢ်အကါတခါန့ၣ်တဲ သ့ၣ်ညါပှၤလၢ အသန့ၤအသးလၢအီၤလီၤ. အဃိန့ၣ် ယတဲထီဘိတၢ်ဂ့ၢ်တခါလၢယသ့ၣ်နီၣ်ထီၣ်က့ၤန့ၣ်, ဖဲပလဲၤလၢအမဲရကၤအခါန့ၣ် ပထံၣ်ဝဲဒၣ်ဖံသးပှၢ်တဂၤ, အဝဲဒၣ်အံၤတဲဖံ, နဟဲအိၣ်လၢအမဲရကၤ နဟဲဒိးဘၣ်ကဘီယူၤ, နကဘီယူၤလၢနဒိးန့ၣ် နတိၢ်နီၣ်ဒံးဧါ. တဲဒၣ်လံၤခွါဧၢ သးတထံၣ်ဝံကဘီယူၤနီတဘျီဘၣ်, ဒီးဖံဧၢ ဒီးနဟဲသ့ၣ်ထံၣ်လၢအမဲရကၤဒီး နဒိးကဘီယူၤ နတထံၣ်ဝံကဘီယူၤနီတဘျီ တဲသးတသ့ၣ်ညါ. အန့ၣ်ဆိနဟဲတုၤဒ်လဲၣ်. တၢ်န့ၣ် ပဝဲပှၤပှၤကလုာ်လၢလဲၤအိၣ်ဝဲဒၣ်လၢ camp သ့ၣ်တဖၣ်န့ၣ် ပှၤသ့ၣ်ညါဝဲဒၣ်လၢ ယိၤပဒိၣ်န့ၣ် အဝဲသ့ၣ်တထိဝဲဒၣ်အလဲၤမးလၢ refugee ကိၣ်လၢအထံကီၢ်ဘၣ်. ဖဲမ့ၢ်အဝဲသ့ၣ်သ့ၣ်ညါတၢ်တခါအံၤဒ်တဖျ့ဘၣ်. မ့ၢ်အိၣ်လၢပှၤထံပှၤကီၢ်တတူၢ်လိာ်အဃိ အဝဲသ့ၣ်ကကိးဝဲလၢတၢ်မနုၤလဲၣ်, အထံကီၢ်, ကကိးဝဲဒၣ်လၢထံကီၢ်ဖးဒိၣ်ဒ်သိးအမဲရကၤ, ကကိးက့ၤဝဲဒ်သိး Australia, ဒ်သိးထံကီၢ်ဖးဒိၣ်သ့ၣ်တဖၣ် ကကိးက့ၤဝဲဒၣ်န့ၣ်လီၤ. ဆိုတော့ ပှၤတဖုလၢပဒိၣ်အံးထွဲကွၢ်ထွဲဒီး ပကိးအမံၤစ့ၢ်ကီးလၢတၢ်မနုၤလဲၣ်, refugee လီၤတမ့ၢ်, ပကိးအမံၤလၢ refugee လီၤတမ့ၢ်, စီၤပှၤလၢအသန့ၤသးလၢ ပဒိၣ်သ့ၣ်တဖၣ် ထံကီၢ်ဖးဒိၣ်သ့ၣ်တဖၣ်လီၤ. အဃိန့ၣ် ပထံၣ်ဘၣ်တၢ်ကတိၤလၢအမ့ၢ် refugee ဖဲန့ၣ် ကစၢ်ယွၤမၢဝဲဒၣ် ပဝဲအဖိအလံၤသ့ၣ်တဖၣ် သန့ၤသးလၢအီၤ, ဒ်န့ၣ်အသိးပထံၣ်ဘၣ် refugee သ့ၣ်တဖၣ်စ့ၢ်ကီး အဝဲသ့ၣ်လဲၤတုၤ လၢထံဂၤကီၢ်ဂၤသ့ၣ်တဖၣ် ကတိၤကလီတလီၤတဘၣ်နီတဖျၢၣ်. အဃိန့ၣ် တဘျီဘျီဒ်လီၢ်နံၤ, အဃိပဝဲပှၤကညီသ့ၣ်တဖၣ် ပဘၣ်ဆိၣ်ဂ့ၤ, ယသ့ၣ်နီၣ်ထီၣ်, ယတခွါမုၣ်တဂၤန့ၣ် အဝဲဒၣ်မၤတၢ်လၢသစ်တောန့ၣ်, မၤတၢ်လၢသစ်တော, တၢ်လၢအမဲရကၤန့ၣ် ပှၤယီၢ်တုၤဒၣ်လဲာ် မ့ၣ်အူအီၣ်တၢ်တန့ၢ်, စီၤအဝဲသ့ၣ်ပှၤယီၢ်ထံန့ၣ် အဝဲသ့ၣ်တနံၤတနံၤန့ၣ် တနံၤတနံၤ အဝဲသ့ၣ်ဘၣ်ဖှံဝဲဒၣ်, အခီပညီန့ၣ် ဘၣ်ဖှံဝဲဒၣ် ပိုးသတ်ဆေးသ့ၣ်တဖၣ်န့ၣ် တနံၤဃီအဝံၤလၢကဘီယူၤတဘ့ၣ်ဃီအဝံၤလီၤ. ဘၣ်ဆၣ်လၢခံန့ၣ် အဝဲသ့ၣ်တၢ်သိၣ်တၢ်သီဟဲထီၣ်တခါ, တဘၣ်ဖှံလၢၤလၢကဘီယူၤဘၣ်. ဘၣ်မနုၤလဲၣ် ပထံပကီၢ်န့ၣ် ပှၤကဟဲတုၤဝဲဒၣ်အသီတဖု, ပှၤကဟဲတုၤအသီတဖုန့ၣ် ဘၣ်မနုၤအဃိပတဖှံဘၣ်. ပှၤကဟဲတုၤအခံတဖုန့ၣ် အဝဲသ့ၣ်တၢ်အလၣ်န့ၣ်အီၣ်ခဲလၢာ်, မတီၢ်တဆါ သုလဲၤဖှံဘၣ်တၢ်ဒီး မ့ၢ်အီၣ်ဘၣ်ဝဲဒၣ် သ့ၣ်လၢသုဖှံကသံခဲလၢာ်. အဃိန့ၣ် အဝဲသ့ၣ်ဘၣ်ကွၢ်က့ၤသ့ၣ်တဖု အအံၤဖှံ အအံၤတဘၣ်ဖှံ အဝဲသ့ၣ်အီၣ်, အအံၤဖှံ, တၢ်ယါယအိၣ်လၢလၢၢ်ဒိၣ်တၢ် ယပတအီၣ်ဘူး, ပှၤမၤဝဲဒၣ်ပၢ်ကွံာ်ဖီခါန့ၣ်, မ့ၢ်အိၣ်ပှၤမၤဝဲဖီကွီအဖီန့ၣ် ယဲတုၤလၢတီအူဖးအီၣ်အီၣ်ယအီၣ်ဘဲထီ, အဃိန့ၣ် ပပှၤကညီအီၣ်တၢ်ခဲလၢာ် အီၣ်တုၤလၢမ့ၢ်ကၠိ နီၢ်လၢတလၢနီၢ်တလၢ ဝံၤတဒဲမဲာ်ညါန့ၣ် ဝဲခွ့အံၤဘိၣ်န့ၣ် ပှၤအီၣ်အိၣ်လီၤပှၤကညီမဲာ်ညါန့ၣ် အခံဘျီန့ၣ် ပယီၤသ့ၣ်ညါဘျီန့ၣ် ဟ့ၣ်အပှ့ၤခါဒိၣ်ပသံဟီ, ဒီးဆၢပှၤကညီအီၣ်တၢ်တကျါန့ၣ် ယထံၣ်လၢဟးအီၣ်တၢ်ခဲလၢာ်ခဲလၢာ်, အီၣ်တၢ်တုၤလၢ ယုၢ်အပှံာ်, ယုၢ်အပှံာ်ဒီးမးအပှံာ်ခါ, အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ်, ပှၤကညီကဟဲအခ့အပှၤန့ၣ်ဘၣ်မနုၤလဲၣ်, တဘၣ် သုဘၣ်ဟးအီၣ်တၢ်ခဲလၢာ်လီၤ. အဃိန့ၣ် သ့ၣ်တနီၤနီၤန့ၣ် သုဘၣ်တဖှံဘၣ်, အဂ့ၢ်ဒ်လဲၣ် အဝဲသ့ၣ်အီၣ်ဝဲလီၤ. ဒီးအတခါဒ်လၢအမဲရကၤတဖၣ် လဲၤတုၤလၢအီစထြ့လယါတဖၣ်လီၤနံၤတမံၤ, တၢ်လၢအီစထြ့လယါတကမ့ၢ်စဲဃဲး ပဒဲခါန့ၣ် ပိာ်ပသံၣ်န့ၣ်, နဟါန့ၣ် နမၤလီၤဒ်တခီၣ်ဒီးမၤန့ၢ်ဒံး ပဒဲလၢန့ၣ် ခူၣ်ပသံၣ်တၢ်ပူၤန့ၣ် ပှၤသူၣ်တၢ်မနုၤမးတန့ၢ်ဆံးတၢ်မး, အဆံးတပျံၤလၢဖဲန့ၣ် ပဘၣ်တဲာ်လီၤလၢပဒိၣ်, ပဒဲတဂီၤအံၤမ့ၢ် ပိာ်တလၢအဃိန့ၣ် ပဒိၣ်ကသုးကျဲၤန့ၢ်ပှၤ ဒီးဖဲန့ၣ်န့ၣ် တၢ်ဆိၣ်ဂ့ၤလီၤ. ပှၤကညီသ့ၣ်တဖၣ်လဲၤတုၤလၢ ပဒဲအကီၢ်ဖဲန့ၣ်လၢအီစထြ့လယါန့ၣ်, ဖဲလီၤန့ၣ် ပဒိၣ်အီၤန့ၣ်တဲ မ့ၢ်အါထံန့ၣ်ဒီးဖှံသံကွံာ်အီၤလၢကသံၣ်, ဖဲပှၤကညီလဲၤတုၤန့ၣ် တဲဒၣ်တလိၣ်ဘၣ်, အးလီၤလၢပစုပူၤ, ပဒဲလၢပှၤမၤတန့ၢ်န့ၣ် အးလီၤပစုပူၤ ဂီၤခီစိာ်ဒီးကွံာ်တဂၤတဖျၢၣ်, စိာ်ဒိတဂၤတဘိ, တဲအတၢ်ယံာ်သၢလါ, ပဒိၣ်တဲပာ်တ့ၢ်အီၤ မျိုးစေ့ကို, ဝဲလၢ်သးလၢ်ပျိ, ဆိန့ၣ်တယံာ်တၢ်မနုၤလဲၣ်, ပထံၣ်ဘၣ်လၢပဝဲပှၤကညီကလုာ်န့ၣ် ပလဲၤတုၤလၢထံအကီၢ် တသ့ၣ်ညါတၢ်နီတမံၤ, ဘၣ်ဆၣ်ကစၢ်ယွၤဆိၣ်ဂ့ၤပှၤ, အဃိန့ၣ် အဝဲသ့ၣ်န့ၣ် ဘၣ်ဆိၣ်ဂ့ၤတုၤခဲအသးအိၣ် 78 ဆံလံ, အဝဲသ့ၣ်မၤန့ၢ်တၢ်မနုၤလဲၣ်, မ့ၢ်လၢအဟဲလၢ refugee အဃိန့ၣ် ကူစါသးန့ၣ် ခီလီ, တ့ၢ်ဘၣ်ပှ့ၤနီတဘ့ၣ်, တၢ်ထံအကီၢ်နကူစါသးတၢ်လၢာ်တယိာ်, ဒီးတကးဒံးဘၣ် ပဒိၣ်ကွၢ်ထွဲတုၤအခဲအံၤ ဒ်အမ့ၢ်ဝဲဒၣ် ပှၤသးပှၢ်သ့ၣ်တဖၣ်မၤန့ၢ်ဝဲဒၣ်အလါလဲ, ဒီးပဒိၣ်ကွၢ်ထွဲအီၤလီၤ. ယလဲၤထံၣ်ဒီး ပတံၤသကိး မ့ၢ်ပဝဲၢ်တဂၤ, အဝဲလဲၤဝဲဒၣ်လၢ DV ပီၣ်, ဘျီပလဲၤထံၣ်လၢ Philadelphia န့ၣ်, တဲဝဲဒၣ်ဒ်လဲၣ်, အလီၢ်သရၣ်ဧၢ ဟဲတုၤလၢအမဲရကၤလၢ DV ပီၣ်ခါစံးတပျ့ၤ, န့ၣ်လီၤန့ၣ်ထဲးပှ့ၤတခါလီၤ, ကသံၣ်လၢအပှ့ၤဒိၣ် တၢ်အီၣ်တၢ်အီလၢအပှ့ၤဒိၣ်ဝံၤတတဲ တမၤန့ၢ်တၢ်မနုၤမး တၢ်ကိးညါလၢပှၤဟဲလၢ refugee, တၢ်ကွၢ်ထွဲအီၤခဲလၢာ်ခဲဆ့ ဖဲလီၤယဆိ ကစၢ်ယွၤ ယကဲဘၣ်န refugee န့ၣ် ပယီၤပသ့အီၤ, ယကဲဘၣ်ဝဲဒၣ် နဒုက္ခသည်လၢကသန့ၤဘၣ်အသးလၢနကိးဆၢကိးတီၤဒဲးန့ၣ် တၢ်ကိၢ်တၢ်ဂီၤတအိၣ်ဘၣ်. အဃိကစၢ်ယွၤန့ၣ် အဝဲဒၣ်ဟံးန့ၢ်ပှၤမူဒါလၢလၢပှဲၤပှဲၤန့ၣ် လံာ်စီဆှံတဆၢယပာ်ဒ်ယမီထိၣ်လီၤ ဒီးယနာ်လၢပဝဲသ့ၣ်တဖၣ် ကစၢ်ယွၤလၢအမ့ၢ်ပကစၢ်တဂၤအံၤန့ၣ် အဝဲဒၣ်မ့ၢ်ကစၢ်လၢမၤစၢၤပှၤထီဘိသ့ဒီးအၢၣ်လီၤတၢ် လၢပဝဲသ့ၣ်တဖၣ်အဂီၢ်ဒ်ထီဘိပဝဲသ့ၣ်တဖၣ်ဘၣ်ဒုးသ့ၣ်နီၣ်ထီၣ်က့ၤပသးန့ၣ် မ့ၢ်ဒၣ်ယၡါယၤ အဆၢဖးဒိၣ် 46 ပကဖးသ့ၣ်နီၣ်ထီၣ်က့ၤပသး အဆၢဖိ 3 ဒီး 4 ဒီးဘၣ်လီၤ. ကဲပကဖးဒီးမၤကတၢၢ်က့ၤယွၤအတၢ်အၢၣ်လီၤအီလီၤ လၢအံးထွဲကွၢ်ထွဲပှၤ လၢတန့ၢ်သးလၢအီၤ ဒီးတလဲၤတပာ်ဝဲဒၣ် တလဲၤတပာ်ဝဲ ကလဲၤတဒၣ်ဝဲနီတဘျီဘၣ်န့ၣ် တဲလဲၣ် ယၡါယၤ 46 ဆၢဖိ 3 တုၤလၢ 4 တဲလဲၣ်, ကနၣ်ယကလုၢ်တက့ၢ်, ယၤကိာ်ပှၤဟံၣ်ဖိ, ဒီးကယဲၢ်ပှၤလၢအအိၣ်လီၤတဲာ် လၢအံၣ်စရ့လးအပှၤဟံၣ်ဖိခဲလၢာ်, ပှၤလၢယစိာ်အီၤ လၢပှၤအဟၢဖၢပူၤလံၤလံၤ, လၢအဘၣ်တၢ်စိာ်အီၤလၢအမိၢ်ဒၢလီၢ်ပူၤလံၤလံၤသ့ၣ်ဧၢ, ဒီးယမ့ၢ်အဝဲဒၣ်တုၤလီၤသုသးပှၢ်, ဒီးတုၤသုခိၣ်ဝါ, ယကစိာ်သုလီၤ. ယဲဒၣ်ယမၤတ့ၢ်, ဒီးယကစိာ်တၢ်, မ့ၢ်မးယကဝံတၢ်ယိးတၢ်, ဒီးယကမၤပူၤဖျဲးတၢ်လီၤ. အဃိကစၢ်ယွၤအိၣ်ဒီးတၢ်အၢၣ်လီၤလၢအဝဲမၤတ့ၢ်လံ, ဒီးခဲအံၤမၤဒံးဝဲ, ဒီးမုၢ်နံၤဆူညါန့ၣ်ဘၣ်မနုၤလဲၣ်, ကမၤဒံးဝဲ, လၢအဖိလံၤလၢ အဝဲဟံးန့ၢ်ဝဲဒၣ်မူဒါလၢမိၢ်ဝဲဖၢလီၤပူၤလံၤလံၤတုၤလၢတၢ်မနုၤလဲၣ်, ခိၣ်ဝါသးပှၢ်, ကစၢ်ယွၤတဲဒၣ်, ယတဆီတလဲဘၣ်လီၤ. အဃိတနံၤညါအံၤ, ပဝဲလၢအိၣ်ဒီးတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်, ကစၢ်အကလုၢ်ကထါန့ၣ်တဲဒၣ်, သုကိၢ်တၢ်အဃိသုယူထီထီၣ်သုပျၢ်တသ့ဘၣ်. အဃိန့ၣ်တနံၤညါအံၤန့ၣ် ပကပာ်ကတီၢ်ကွံာ် တၢ်လၢတကဲဘျုးကဲဖှိၣ်, တၢ်လၢတကဲထီၣ်တၢ်ဂ့ၤတၢ်ဝါအံၤန့ၣ် ပကပာ်တီၢ်ကွံာ်အီၤလၢတနံၤညါအံၤ, ဒီးတၢ်မူဆူညါ လၢပကခါထီၣ်န့ၣ် ပကခါထီၣ်လၢတၢ်မနုၤလဲၣ်, တၢ်နာ်ယွၤအါထီၣ် ခီဖျိလၢတၢ်မနုၤလဲၣ်, ယွၤအတၢ်ဟ့ၣ်ပှၤလၢ မ့ၢ်တၢ်ဂၢၢ်တၢ်ကျၢၤ, ဒီးပကမုၢ်လၢ်တၢ်လၢကစၢ်ယွၤအါန့ၢ်ဒံး, ပမုၢ်လၢ်တၢ်လၢပှၤကညီ လၢပဆၢမုၢ်လၢ်တၢ်လၢအအိၣ်, ဒီးအဝဲဒၣ်ဒ်မ့ၢ်ကစၢ်လၢအၢၣ်လီၤတၢ်, ဒီးပှၤအသိးန့ၣ် ပှၤလၢအမုၢ်လၢ်တၢ်လၢအီၤန့ၣ် အဝဲကဒုးဆူၣ်ထီၣ်ဝဲဒၣ်အဂံၢ်အဘါ, ဃုာ်ဒီး တနံၤညါအံၤတၢ်လၢအရ့တဒိၣ်ဘၣ် လၢမ့ၢ်ဒၣ်နီၢ်ခိတၢ်ကလိၤသ့ၣ်တဖၣ်အံၤန့ၣ် ကစၢ်ယွၤတဲသးကဟံးန့ၢ်သုမူဒါ, မ့မ့ၢ်နီၢ်သးဒုး သုဘၣ်ကတဲာ်ကတီၤက့ၤအီၤန့ၣ်လီၤ. အဒိၣ်ကတၢၢ်တခါဒုး မ့ၢ်ဒၣ်တၢ်မနုၤလဲၣ်, ကစၢ်ယွၤမ့ၢ်ကစၢ်တဂၤလၢပှၤလၢအသန့ၤသးလၢအဂီၢ်န့ၣ် အဝဲဒၣ်ဟ့ၣ်ဝဲဒၣ်တၢ်မၤနၢၤ, အဃိပဝဲသ့ၣ်တဖၣ် ဒ်ကစၢ်အကလုၢ်ကထါအသိး တၢ်မူဆူညါ ကစၢ်အတၢ်အၢၣ်လီၤလၢပဝဲသ့ၣ်တဖၣ် ပကလဲၤအံၤန့ၣ် ပကပာ်တီၢ်ကွံာ် တၢ်မနုၤလဲၣ်, ပာ်တီၢ်ကွံာ်ကစၢ်ယွၤဒုးပြဿနာလီၤ. ပကပာ်တီၢ်ကွံာ် တၢ်ကိၢ်တၢ်ဂီၤလၢပဘၣ်ယိၣ်အီၤသ့သ့ၣ်တဖၣ်, ဒီးပကအါထီၣ်က့ၤလၢတၢ်မနုၤလဲၣ်, တၢ်နာ်ကစၢ်ယွၤ လၢတနံၤညါအံၤအတၢ်သိၣ်လိနဲၣ်ယုၤပှၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.